တနံၤညါအံၤ ပကမၤလိဘၣ်ဃးဒီးတၢ်ဟီထီၣ်တၢ်နၤ, နကဟဲတဲလၢ ဟ့ၣ် ကၠီဆံး အိၣ်နဟဲသိၣ်လိလၢတၢ်ဟီထီၣ်တၢ်နၤ ဘၣ်မတၤလဲၣ် သိၣ်လိပှၤဘၣ်ဃးဒီးလၢ ကစၢ်ယ့ၣ်ၡူးခရံာ် ဘၣ်ဃးဒီးကစၢ်ယ့ၣ်ၡူးခရံာ်တၢ်သိၣ်လိသီလိ, ဘၣ်ဆၣ်ဒီး တၢ်လၢတၢ်ဟီထီၣ်တၢ်နၤန့ၣ်န့ၣ် အိၣ်ဝဲဒၣ်လၢ အကျါတထံၣ်လၢကစၢ်ယ့ၣ်ၡူးခရံာ်မၢလီၤဝဲ, ကစၢ်ယ့ၣ်ၡူးခရံာ်မၢလီၤတၢ်လၢအကျါတထံၣ်န့ၣ် ပၣ်ဃုာ်ဒီးတၢ်ဟီထီၣ်တၢ်နၤ, ဒီးနမ့ၢ်တမၤတၢ်ဟီထီၣ်တၢ်နၤဘၣ်န့ၣ်န့ၣ် ဖျါဒ်သိးလၢ နတဒိကနၣ်ဝဲဒၣ်ကစၢ်ယ့ၣ်ၡူးခရံာ်အကလုၢ်တထံၣ်လံ လၢအကျါတထံၣ်လံ. ဖဲလံာ်မၢ်ကူးအခိၣ် 16 ဆၢဖိ 15 တုၤလၢ 18 ပကဖးသကိး ကစၢ်ယ့ၣ်ၡူးခရံာ်မၢလီၤဝဲဒၣ်ပှၤဒ်လဲၣ်နီၤ. အဝဲဒၣ်စံးဘၣ်အဝဲသ့ၣ်, လဲၤသုဝဲလၢဟီၣ်ခိၣ်ဒီဘ့ၣ်ညါ, ဒီးစံးတဲာ်တဲလီၤတၢ်သးခုအကစီၣ်လၢပှၤကညီခဲလၢာ်န့ၣ်တက့ၢ်. ပှၤတဂၤလၢ်လၢ်လၢအနာ်တၢ်သးခုအကစီၣ်အံၤ, ဒီးဒိးဘျၢအသးလၢထံန့ၣ် ကဘၣ်တၢ်အုၣ်က့ၤခီၣ်က့ၤအီၤ. မ့မ့ၢ်ပှၤတဂၤလၢ်လၢ်လၢအတနာ်ဝဲဘၣ်န့ၣ် ကဘၣ်တၢ်စံၣ်ညီၣ်ဃာ်အီၤလီၤ. ပှၤလၢအနာ်တၢ်တဖၣ်ကဘၣ်တၢ်ဟ့ၣ်လီၤအီၤလၢတၢ်စိတၢ်ကမီၤလၢကမၤတၢ်လီၤလးတဖၣ်အဂီၢ်လီၤ. အဝဲသ့ၣ်ကဟီထီၣ်ကွံာ်တၢ်နၤ, ပှၤကိးဂၤဒဲးတဲပီအံၤခံ, ဟီထီၣ်ကွံာ်တၢ်နၤ. အဝဲသ့ၣ်န့ၣ်မတၤလဲၣ်, ပှၤစူၢ်နာ်တၢ်ဖိနနၤယၤယၤ, အဝဲသ့ၣ်ကဟီထီၣ်ကွံာ်တၢ်နၤလၢယမံၤ, ဒီးကကတိၤတၢ်လၢကျိာ်လီၤဆီတဖၣ်လီၤ. အဝဲသ့ၣ်မ့ၢ်ဖီၣ်ထီၣ်ဂုၢ်, ဒီးမ့ၢ်အီၣ်ဘၣ်တၢ်စုၣ်တၢ်ပျၢ်ထံနာ်သက့ တဘၣ်တၢ်နီတမံၤဘၣ်. အဝဲသ့ၣ်ကပာ်စုလၢပှၤဆူးပှၤဆါတဖၣ်အလိၤ, ဒီးပှၤဆူးပှၤဆါတဖၣ်ကဘျါက့ၤဝဲလီၤ. ဖဲဖဲန့ၣ် တၢ်သံကွၢ်အိၣ်ထီၣ်ဝဲဒၣ်လၢ အ့ၣ်ဒီးယွၤသးစီဆှံမ့ၢ်အိၣ်လၢယပူၤလံဒီး တၢ်နါအိၣ်လၢယပူၤကသ့ဧါလီၤ. ယွၤသးစီဆှံပၢယၤလံ တၢ်နါဟဲအိၣ်လၢယပူၤ ဟဲအိၣ်လၢယတၢ်အိၣ်မူပူၤတသ့လၢၤဘၣ်. တၢ်ဝဲန့ၣ်ပှၤနၢ်ပၢၢ်ကမၣ်ဝဲနီၤ. ဖဲနတူၢ်လိာ်ကစၢ်ယ့ၣ်ၡူးခရံာ် ယွၤသးစီဆှံအိၣ်လၢနပူၤ တၢ်ဝံတၢ်နါတၢ်ကလၤသ့ၣ်တဖၣ်န့ၣ် အဟဲဟံးစိဟံးကမီၤလၢန spirit လၢနသးကလၤန့ၣ်န့ၣ်တန့ၢ်ဘၣ်. လၢနီၢ်ကစၢ်နီၢ်ကီၢ်ကီၢ်ဖဲအဒိ ခဲခဲအံၤ နမ့ၢ်ပာ်တီၢ်က့ၤဟီၣ်ခိၣ်လၢဒ်နမိၢ်ပှၢ်လၢဖံးညၣ်တခါအံၤန့ၣ် အိၣ်တီၢ်လၢဟီၣ်ခိၣ်လီၤ. လၢနီၢ်ကစၢ်နီၢ်ကီၢ်ကီၢ်န့ၣ်န့ၣ် က့ၤထီၣ်ဝဲဒၣ်လၢမူခိၣ်, က့ၤထီၣ်လၢ paradise ဆိပာ်စၢၤ, ဒီးတၢ်ဝဲန့ၣ်န့ၣ် တၢ်ဝံတၢ်နါတၢ်ကလၤလဲၤပၢဝဲတန့ၢ်ဘၣ်. ဘၣ်ဆၣ်ဒီးလၢနတၢ်အိၣ်မူပူၤ ကဘၣ်ထွဲဒၣ်လၢနတၢ်အိၣ်မူပူၤတခါခါလၢန emotion လၢနတၢ်တူၢ်ဘၣ်ခီၣ်ဘၣ်မ့ၢ်ဂ့ၤ, လၢနတၢ်ဆိကမိၣ်ဆိကမးအပူၤမ့ၢ်ဂ့ၤ, လၢနဖံးနဘ့ၣ်ကုလိၤ နမိၢ်ပှၢ်လိၤ နကလ့ၢ်လိၤ နမဲာ်ချံလိၤ နကိာ်ပူၤလိၤ နဖံးဘၣ်လိၤနီၤ, တဘျီတခီၣ်နကအိးထီၣ်ဘၣ်တြဲၤ ဒီးတၢ်ဝံတၢ်နါတၢ်ကလၤ မုၣ်ကီၤလံၢ်အခ့အပှၤသ့ၣ်တဖၣ်အံၤန့ၣ်န့ၣ် ဟဲဟံးစိဟံးကမီၤ ဟဲ overpower ဟဲ possess ကလီၤတဲဒၣ် demon possess ဟဲအိၣ်ဝဲဒၣ်လၢနလိၤသ့. ဘၣ်မနုၤအဃိလဲၣ်န့ၣ်န့ၣ် ပကဲပှၤခရံာ်ဖိလံ ပတူၢ်လိာ်ခရံာ်လံ, ကစၢ်ယ့ၣ်ၡူးခရံာ်အိၣ်လၢပပူၤ ယွၤသးစီဆှံအိၣ်လၢပပူၤလံ. နာ်က့ဟီဒုန့ၣ်န့ၣ် တၢ်ဂ့ၢ်ကီ တၢ်ဂ့ၢ်ဘၣ်ကွၢ်ဆၢၣ်မဲာ်တမံၤန့ၣ်န့ၣ် နတပျဲဝဲဒၣ်ကစၢ်ယ့ၣ်ၡူးခရံာ်ပၢဝဲဒၣ်နသးသမူခဲလၢာ်ခဲဆ့ဘၣ်. တၢ်ကအိၣ်ဒံးတမံၤမံၤလၢနတဒိးပၢသးလၢကစၢ်ယွၤအဖီလာ်ဘၣ်. ကဘၣ်ထွဲဝဲဒၣ်လၢနလုၢ်လၢ်တမံၤမံၤဧါ, လၢနကျိၣ်နစ့ဧါ, နတူၢ်လိာ်ခရံာ်လၢနတူၢ်လိာ်လံ. နဟီဒု နတဒိကနၣ်ကစၢ်ယွၤခဲလၢာ်ခဲဆ့ဘၣ်. နတပျဲဝဲဒၣ်ကစၢ်ယွၤ overpower ဝဲဒၣ် ကယဲၢ်တၢ်လၢဘၣ်ထွဲဝဲဒၣ်လၢနတၢ်အိၣ်မူပူၤခဲလၢာ်ခဲဆ့ဘၣ်. အိၣ်ဒံးတမံၤမံၤလၢနတအဲၣ်ဒိးမၢကစၢ်ယွၤဟဲ, မ့ၢ်ဘၣ်ထွဲတၢ်ဂ့ၢ်ခါဒီး ကစၢ်ယွၤတဘၣ်ဟဲပၢဒီး ယကစၢ်ကပၢလီၤ, ယကစၢ်ကဃုထၢလီၤ. တၢ်ဂ့ၢ်ကအိၣ်တခါခါ လၢနတၢ်အိၣ်မူအပူၤ, လၢတၢ်ဂ့ၢ်ခါန့ၣ်အဃိန့ၣ်န့ၣ် ခီဖျိလၢပှၤတဒိကနၣ်ဝဲဒၣ်ကစၢ်ယွၤ မျးကယၤပှဲၤပှဲၤ, ပှၤတပျဲဝဲဒၣ်ကစၢ်ယွၤ ဟံးစိဟံးကမီၤလၢ ကယဲၢ်တၢ်လၢဘၣ်ထွဲလၢတၢ်အိၣ်မူပူၤခဲလၢာ်ခဲဆ့ဘၣ်. အဃိန့ၣ် အိးထီၣ်ဘၣ်တြဲၤ လၢမုၣ်ကီၤလံၢ်တၢ်ဝံတၢ်နါတၢ်ကလၤသ့ၣ်တဖၣ်အံၤ ဟဲမၤတံာ်တာ် ဟဲ overpower ဝဲဒၣ်. ဒ်သိးပထံၣ်လၢမုၢ်မဆါတနံၤညါလၢဝ့ၢ်ပူၤ လၢညါယတပီၢ်နၢ်ဟူဘၣ်အါဘၣ်, မ့ၢ်ကမ့ၢ်ခီဖျိလၢယတပာ်သူၣ်ပာ်သးအါဘၣ်ဟီဧါ. နာ်က့ဖဲဖဲယဟဲအိၣ်လၢကီၢ် Canada ဒီး မုၢ်မဆါတနံၤညါအီၤဒီး ဘၣ်ထွဲလၢ social media လၢကလံၤကျါ, ပကွၢ်ဝဲဒၣ် iPhone ပကွၢ်ဝဲဒၣ် တၢ်ဂီၤမူမတၤသ့ၣ်တဖၣ်န့ၣ်လၢကလံၤကျါ ညီညီတလီၤဒ်သိးလၢညါဘၣ်နီၤ. အဃိန့ၣ် အိၣ် ယနၢ်ဟူလၢဖိဒံဖိသၣ်အိၣ်ဘၣ်ဂၤဂၤလၢ မံတန့ၢ်ဘၣ်. မ့ၢ်မံန့ၣ်န့ၣ် ကွၢ်ထီၣ်တၢ်လၢ တၢ်ဖီခိၣ်န့ၣ် ထံၣ်ထဲတၢ်ဝံတၢ်ကလၤ တၢ်ဃ့ၢ်လၢဒၢးခိၣ်ဒုးလၢမတၤ, တၢ်မၤတံာ်တာ်တၢ်ဆိကမိၣ်, တနီၤန့ၣ် တၢ်မၤတံာ်တာ်တၢ်ဆိကမိၣ်လၢကမၤသံလိာ်သး မတၤအံၤန့ၣ်အိၣ်က့ၤ. ဘၣ်မနုၤဃိလၢတၢ်သ့ၣ်တဖၣ်အံၤ ဟဲကဲထီၣ်သးလဲၣ် သုဆိကမိၣ်ဒံး. အခီၣ်ထံးန့ၣ် ပှၤဖိသၣ်တဂၤအံၤန့ၣ် တၢ်ကီတၢ်ခဲတအိၣ်နီတမံၤဘၣ်နီၤ, ဖျါလီၤ normal လီၤ. န့ၣ်အီၤဒုန့ၣ် တၢ်ဂ့ၢ်အခီၣ်ထံးဟဲကဲထီၣ်သးကဘၣ်အိၣ်ဝဲဒၣ်တဘိဘိ, ကအိးထီၣ်ဘၣ်တြဲၤတခါခါ. ယလဲၤဟးဘၣ်လၢမိၢ်ပၢ် ဒီးတနီၤန့ၣ် အိးထီၣ်ဝဲဒၣ် တၢ်ဂီၤမူခွဲးလၢအလီၤပျံၤလီၤဖုးဒ်န့ၣ်, လၢအ psycho ဒ်သိးလၢ ပ ပှၤခိၣ်နူာ် ပှၤပျုၢ် ပှၤခိၣ်နူာ်ဟးမၤသံတၢ်မၤဝီတၢ်နီၤ တၢ်အိၣ်မူခွဲးမတၤယဲန့ၣ် ကိၤလၤဝါကိးဝဲဒၣ်လၢ psycho ဧါ တၢ်သ့ၣ်တဖၣ်န့ၣ် ဒီးအဝဲကွၢ် ကွၢ်ကွၢ်ကွၢ် အဖိန့ၣ်ဆ့ၣ်နီၤလၢအကျါ အဖိန့ၣ်ကွၢ်ဃုာ်ဝဲ ကွၢ်ဃုာ်ဝဲနီၤ တၢ်သ့ၣ်တဖၣ်အံၤန့ၣ် ပဘၣ်ပာ်သူၣ်ပာ်သး ပအိးထီၣ်ဘၣ်တြဲၤကလဲၣ်နီၤ. ဒ်သိးလီၤဆီဒၣ်ပဖိဒံဖိသၣ်န့ၣ်န့ၣ် ပဘၣ်ကွၢ်ဟုၣ်အီၤမ့ၢ်ဂ့ၤဂ့ၤလီၤနီၤ. နကွၢ် ဘၣ်မနုၤဃိဖိသၣ်န့ၣ် အိၣ်လဲၤဆီၣ်လီၤဃံၤအသကိးခဲအံၤခဲလဲၣ် ဘၣ်သ့ၣ်သ့ၣ်အကကွၢ်ဘၣ်ဒၣ်လၢ ကးတိ နအိးထီၣ်ပၠးအီၤကးတိတခါန့ၣ်နီၤ ကးတိခွ့တဘ့ၣ်န့ၣ်န့ၣ် အိၣ်ဒီးအလံာ်မုၢ်လံာ်ကျိမတၤလၢ ဟးဆီၣ်လီၤဃံၤပှၤကညီ ဟးမၤနၢၤပှၤကညီမတၤ ဒီးတုၤလၢပှၤဖိသၣ်ဂၤန့ၣ် ကွၢ်ကွၢ်ကွၢ်လၢမၤလိန့ၢ်ဝဲနီၤ. တၢ်လၢပှၤဖိသၣ်န့ၣ် အလီၤဂာ်ဒ်သိး လၢအအိၣ်ဖျဲၣ်ထီၣ်ဘျီဒုန့ၣ် အလီၤဂာ်ဒ်သိး တၢ်ထူးခွးတဘ့ၣ်န့ၣ် sponge တၢ်ထူးခွးဘီဘီတလိၣ်န့ၣ် အဝဲ absorb ဝဲဒၣ်တၢ်နီၤ အမ့ၢ်တိဝဲဒၣ်တၢ်ထံ စးပၠၣ်ထံမတၤန့ၣ်န့ၣ် အဝဲစူးဃာ်ဝဲလီၤ စူးဃာ်ဝဲ စူးဃာ်ဝဲ. အဃိန့ၣ် လၢအနီၢ်ဆံးဆံးခါန့ၣ် နကမၢအစူးဃာ်ဆိအစၢၤမတၤလဲၣ်. နကမၢစူးဃာ်ဆိအစၢၤလၢကစၢ်ယွၤကလုၢ်ကထါ လၢဘၣ်ထွဲလၢတၢ်ကပီၤတပၤ မ့ၢ်ဘၣ်နကမၢစူးဃာ်ဆိလၢတၢ်ဂ့ၢ်သ့ၣ်တဖၣ်အံၤဧါ. အဃိန့ၣ် ပကဲမိၢ်ပၢ်န့ၣ် ကဲဒၣ်လၢအရ့ဒိၣ်ရၣ်နီၤ ပဘၣ်ကွၢ်ဟုၣ်စၢၤဝဲဒၣ်ပဖိ ပဘၣ်အိၣ်မူစၢၤအီၤလၢကစၢ်ယွၤကလုၢ်ကထါ လၢဟံၣ်လၢဃီန့ၣ် အိးထီၣ်ကစၢ်ယွၤကလုၢ်ကထါ ထီဘိဒီနံၤဒီနၤနီၤ တၢ်သးဝံၣ်စံးထီၣ်ပတြၢၤကစၢ်ယွၤအိးထီၣ်ထီဘိလၢဟံၣ်ပူၤဃီပူၤနီၤ အိးထီၣ်ကွၢ်စၢၤအီၤထဲလီၤလၢတၢ်လၢအဂ့ၤသ့ၣ်တဖၣ် တၢ်လၢအဘၣ်မ့ၢ်မုာ်သ့ၣ်တဖၣ် ကစၢ်ယွၤတၢ်ဘၣ်တ့ခိၣ်ဃၢၤန့ၢ်ဆၢၣ်မုၢ်မဆါတနံၤညါအံၤန့ၣ်နီၤ ပအိးထီၣ်လၢ YouTube န့ၣ်အိၣ်နီၤ ဘၣ်ဃးခါန့ၣ် ကဲနီၣ်ဆိလီၤ AI လီၤ နဂ့ၤဟီဒ်န့ၣ် မ့ၢ်အိးန့ၣ် နကွၢ်န့ၣ်ဘၣ်နမ့ၢ်မုာ်ဒိၣ်ဘၣ် ကစၢ်ယွၤတၢ်ဘၣ်တ့န့ၣ် ဃံလၤဒိၣ်ဘၣ်. လၢယဖိသၣ်ယသ့ၣ်နီၣ်လီၤယသးန့ၣ်န့ၣ် ဖဲန့ၣ်အခါ ယပျံၤဝဲဒၣ်တၢ်မုၢ်ဃၢ်နီၤ တၢ်ပနီၢ်ဆံးခါအီၤဒီး ပှၤသးပှၢ်တဲပျံၤပှၤမတၤယါန့ၣ် လၢဒ်ပဟးကွၢ်ဘၣ်တၢ်အိၣ်မူခွဲးလၢဘၣ်ဃးဒီးတၢ်မုၢ်ဃၢ်မတၤယါန့ၣ် ယသ့ၣ်နီၣ်လၢညါ ယအိၣ်လၢ border လၢဒ် လၢဖးဖီမုၢ်လၢဒ် ယအဲၣ်ဒိးလဲၤလီၤဆံးဆါ လၢဒ်ယလဲၤလီၤလၢတၢ်ဟးလီၢ်လၢဒ် လၢယလဲၤဝံၤလၢဒ် ကစံၣ်ကရီထီၣ်လၢ border ဖီခိၣ်လၢဒ် ကးဘၢခိၣ်ဒီးယၢ်ပံးမ့ၢ်အိၣ်ဆူၣ် ဒီးယကသ့ၣ်နီၣ်လၢညါကန့ၣ် နဂ့ၤဟီဒ် ဖဲ 2018 19 ဖဲန့ၣ် ယစးထီၣ်ဖးဝဲဒၣ်သရၣ် Derek Prince လံာ်တဘ့ၣ် ဘၣ်ဃးဒီးတၢ်ဟီထီၣ်တၢ်နါ ဒီးဖဲန့ၣ်အခါန့ၣ်န့ၣ် အဝဲတဲဝဲဒၣ် တၢ်လၢတၢ်ဟီထီၣ်တၢ်နါန့ၣ်န့ၣ် အကဘၣ်မ့ၢ်ဝဲဒၣ်တၢ်မုၢ်ဆ့ၣ်မုၢ်ဂီၤလၢပှၤခရံာ်ဖိအဂီၢ်လီၤ. အကဘၣ်ကဲတၢ်လၢအ normal လီၤ. ကဲဝဲဒၣ်တၢ်လၢ lifestyle ကဘၣ်မ့ၢ်ဝဲဒၣ်တၢ်ယကန့ၣ် ဒီးဖဲန့ၣ်အခါန့ၣ်န့ၣ် ယနၢ်ပၢၢ်တဂ့ၤဒံးဘၣ်. တၢ်ကတိၤတဖျၢၣ်န့ၣ်န့ၣ် အိၣ်ထီၣ်လၢယသးပူၤန့ၣ် ယတနၢ်ပၢၢ်ဂ့ၤဂ့ၤဒံးဘၣ်. အကဲတၢ်လၢအပၢၢ်ထီၣ်လၢယသးပူၤတအါဒံးဘၣ်နီၤ ထိၣ်သတြီၤလၢမုၢ်မဆါတနံၤညါအံၤ တုၤလၢပဝံၤ 5 နံၣ် 6 နံၣ် ဘျီဒု တုၤလၢတနံၤညါအံၤလၢဒု ယနၢ်ပၢၢ်ဂ့ၤလံတၢ်ကတိၤတဖျၢၣ်န့ၣ် ခဲခဲအံၤန့ၣ် နမ့ၢ်စံးယၤပျံၤတၢ်ဝံတၢ်နါတၢ်မုၢ်ဃၢ်မတၤ ယတပျံၤဘၣ်. ဘၣ်မနုၤလဲၣ် ယသ့ၣ်ညါတၢ်မ့ၢ်တၢ်တီဝဲန့ၣ်လံနီၤ လၢတၢ်ဝံတၢ်နါတၢ်ကလၤသ့ၣ်တဖၣ်န့ၣ် အကဘၣ်ပျံၤတၢ်ဟီယၤဒီး ဘၣ်မနုၤအဃိလဲၣ်န့ၣ် ယွၤသးစီဆှံအိၣ်လၢယပူၤ ယမ့ၢ်ဝဲဒၣ်ကစၢ်ယ့ၣ်ၡူးခရံာ်အဖိအလံၤ ယမ့ၢ်ဝဲဒၣ်ကစၢ်ယ့ၣ်ၡူးခရံာ်အခၢၣ်စး representative လၢဟီၣ်ခိၣ်ချၢ အဃိန့ၣ် အဝဲသ့ၣ်န့ၣ်ကဘၣ်ပျံၤတၢ်ဟီယၤဒီး တမ့ၢ်လၢပဘၣ်ပျံၤအီၤဘၣ်. အဃိန့ၣ် တၢ်မ့ၢ်တၢ်တီသ့ၣ်တဖၣ်အံၤန့ၣ်န့ၣ် မ်ကမူထီၣ်စ့ၢ်ကီးလၢသုသးကံၢ်ပူၤ. အဃိန့ၣ် တၢ်လၢတၢ်ဝံတၢ်နါတၢ်ကလၤသ့ၣ်တဖၣ်အံၤန့ၣ်န့ၣ်နီၤ အဝဲအကဟဲဟံးစိဟံးကမီၤသ့လၢနတၢ်အိၣ်မူပူၤတခါခါ ကမ့ၢ်လၢဒ်သိး နလုၢ်လၢ်အကျါတခါခါမ့ၢ်ဂ့ၤ, လၢန emotion နတၢ်တူၢ်ဘၣ် နတၢ်ဆိကမိၣ်ဆိကမးမ့ၢ်ဂ့ၤ, လၢနနီၢ်ခိက့ၢ်ဂီၤအလိၤမ့ၢ်ဂ့ၤနီၤ, ပကဖးဝဲဒၣ်လၢလံာ်စီဆှံပူၤတဆီတဆီ ပကဟံးန့ၢ်တၢ်ဒိတၢ်တဲာ်ဒီးမၤလိသကိးနီၤ. လံာ်စီဆှံတၢတတီၤ ပကဖးသကိးဖဲလံာ်မးသဲခိၣ် 12 ဆၢဖိ 22 တုၤလၢ 28, လံာ်မးသဲခိၣ် 12 ဆၢဖိ 22 တုၤလၢ 28. ပှၤတနီၤဟဲကိးပှၤလၢတၢ်နါဒိးအီၤ, ဒီးအမဲာ်တထံၣ်တၢ်ဒီးအုၣ်အးတဂၤဆူယ့ၣ်ၡူးအအိၣ်လီၤ. ဖဲဖဲအံၤန့ၣ် တဲဒၣ်ပှၤအိၣ်တဂၤ တၢ်နါဒိးအီၤ, ဘျီဒုန့ၣ်န့ၣ် လီၣ်ဖျါထီၣ်ဝဲဒၣ်လၢအမဲာ်တထံၣ်တၢ်ဘၣ်, ဘျီဒုအအုၣ်အးအကတိၤတၢ်တသ့ဘၣ်. အဃိန့ၣ် တၢ်သံကွၢ်လၢနနၤယၤယၤအဂီၢ်န့ၣ်န့ၣ် တၢ်လၢတၢ်နါန့ၣ်န့ၣ် အဒိးဝဲဒၣ်ပှၤမဲာ်ချံ, ဒီးအဒိးဝဲဒၣ်ပှၤပျ့ၤန့ၣ်ယၤ န့ၣ်နီၤ. ဘၣ်မနုၤဃိလဲၣ် ပှၤတဂၤတုၤလၢကစၢ်ယ့ၣ်ၡူးခရံာ်ဟီထီၣ်တၢ်နါ ဘျီဒုအမဲာ်ချံထံၣ်ထီၣ်က့ၤတၢ်, အကတိၤထီၣ်က့ၤတၢ်. အဃိန့ၣ် တၢ်လၢတၢ်ဝံတၢ်နါတၢ်ကလၤသ့ၣ်တဖၣ်န့ၣ် အဒိးဝဲဒၣ်ပှၤမဲာ်ချံသ့, အအိၣ်လၢပှၤမဲာ်ချံလိၤသ့, အအိၣ်လၢပှၤပျ့ၤလိၤ, အိၣ်လၢပှၤကိာ်ပူၤလိၤသ့နီၤ. ဘၣ်မနုၤဃိလၢတဘျီတခီၣ် နဖးလံာ်စီဆှံ နမဲာ်ချံ ဘံၣ်ခ့ဘံၣ်ခ့နီၤ နအဲၣ်ဒိးမံ ဘၣ်မနုၤဃိလဲၣ်, လီၤဆိကမိၣ်ယၤ နမ့ၢ်ကွၢ်တၢ်ဂီၤမူ နမဲာ်ချံကျိဒီနၤလီၤ. နမ့ၢ်စးထီၣ်ဖးလံာ်စီဆှံန့ၣ် နမဲာ်ချံန့ၣ် စးထီၣ်ဘံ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 ၣ်ခ့လံ. လၢတၢ်အံၤခါန့ၣ်အဃိန့ၣ်န့ၣ် ကစၢ်ယ့ၣ်ၡူးခရံာ်မၢလီၤပှၤလၢပကဘၣ်အိၣ်ဒီးတၢ်ဟီထီၣ်တၢ်နာ်, ကစၢ်ယ့ၣ်ၡူးခရံာ်ဟ့ၣ်လီၤပှၤတၢ်စိတၢ်ကမီၤလၢ ပကဟီထီၣ်တၢ်နာ်လၢကစၢ်ယ့ၣ်ၡူးခရံာ်အမံၤ. တၢ်လၢတၢ်ဟီထီၣ်တၢ်နာ်န့ၣ် မ့ၢ်ဝဲဒၣ်တၢ်ဟ့ၣ်လၢကစၢ်ယွၤအဖိအလံၤအဂီၢ် လၢနကဘၣ်သးခုလၢနဒိးန့ၢ်ဝဲဒၣ်တၢ်ဟ့ၣ်တၢ်စိတၢ်ကမီၤတခါအံၤ, လၢနကသူအီၤလၢ ဒိးန့ၢ်ဘၣ်တၢ်ထူၣ်ဖျဲးလၢနဂီၢ် လၢနဟံၣ်ဖိဃီဖိအဂီၢ်ဒီး ပှၤလၢနဃၢၤအဂီၢ်. စးထီၣ်ကဒီးနီၤ, ယ့ၣ်ၡူးမၤဘျါက့ၤအီၤဒီးအဝဲဒၣ်ကတိၤထီၣ်တၢ်ဒီးထံၣ်ထီၣ်က့ၤတၢ်လီၤ. ပှၤအိၣ်ဖဲန့ၣ်ခဲလၢာ်ကမၢကမၣ်ဝဲဒိၣ်ဒိၣ်ကလဲာ် လၢတၢ်လၢယ့ၣ်ၡူးမၤဝဲအဃိဒီးစံး, ပှၤအံၤတမ့ၢ်စီၤဒၤဝံးအဖိခွါဘၣ်ဧါ. ဘၣ်ဆၣ်တုၤပှၤဖၤရံၤၡဲတဖၣ်နၢ်ဟူတၢ်အံၤဒီး အဝဲသ့ၣ်စံးဆၢတၢ်ဒီးစံး, အဝဲနီၣ်ထီၣ်ဟီထီၣ်ကွံာ်တၢ်နါ မ့ၢ်ဒၣ်လၢတၢ်နါအခိၣ် ဘၤဟလးစဘူၤ ဟ့ၣ်အီၤတၢ်စိတၢ်ကမီၤအဃိလီၤ. ယ့ၣ်ၡူးသ့ၣ်ညါအဝဲသ့ၣ်တၢ်ဆိကမိၣ်ဒီးစံးဘၣ်အဝဲသ့ၣ်, ထံကီၢ်တဘ့ၣ်လၢအမၤလီၤဖးလီၤအသးဒီး အ့ၣ်လိာ်ဆိးက့လိာ်အသးန့ၣ် အိၣ်ဂၢၢ်ဆိးကျၢၤယံာ်ယံာ်တသ့ဘၣ်. ခူဝ့ၢ်မ့ၢ်ဂ့ၤ, ဒူၣ်ဖိထၢဖိမ့ၢ်ဂ့ၤ, လၢအမၤလီၤဖးလီၤအသးန့ၣ် ကလီၤပှီၢ်ကွံာ်ဝဲလီၤ. မုၣ်ကီၤလံၢ်မ့ၢ်နီၣ်ထီၣ်ဟီထီၣ်ကွံာ်မုၣ်ကီၤလံၢ်ဒီး အဝဲလီၤဖးဒီးအကစၢ်ဒၣ်ဝဲလံ. မ့မ့ၢ်ဒ်န့ၣ်ဒီး အဘီမုၢ်ကအိၣ်ဂၢၢ်ကျၢၤဒ်လဲၣ်. တၢ်လၢမုၣ်ကီၤလံၢ်န့ၣ် အိၣ်ဒီးအဘီမုၢ်စ့ၢ်ကီး. ဖဲန့ၣ် ကစၢ်ယ့ၣ်ၡူးခရံာ်ယၢၤထီၣ်ဝဲဒၣ်လၢမုၣ်ကီၤလံၢ်အဘီမုၢ်, ကစၢ်ယ့ၣ်ၡူးခရံာ်တဲလၢကစၢ်လီၤ. အဃိန့ၣ်န့ၣ် လၢပတၢ်အိၣ်မူန့ၣ် ဘီမုၢ်န့ၣ်အိၣ်လီၤခံဘီမုၢ်လီၤ. ကစၢ်ယွၤအဘီမုၢ် ဒီးမုၣ်ကီၤလံၢ်အဘီမုၢ်လီၤ. အိၣ်လၢနကဘၣ်ဃုထၢလီၤ. နကဃုထၢဖဲလဲၣ်တဘီမုၢ်လဲၣ်. နမ့ၢ်တဃုထၢကစၢ်ယွၤအဘီမုၢ်ဘၣ်ဟီဒ်န့ၣ် ဘီမုၢ်အိၣ်တီၢ်အံၤတဘီမုၢ်လီၤ. နသ့ၣ်ညါလီၤသးမ့ၢ်ဂ့ၤ, နတသ့ၣ်ညါလီၤသးမ့ၢ်ဂ့ၤန့ၣ် နအိၣ်လၢမုၣ်ကီၤလံၢ်ဘီမုၢ်တပၤလီၤ. ဘီမုၢ်န့ၣ်အိၣ်လီၤခံဘီမုၢ်လီၤ. ဘၣ်ဆၣ်ဒီးဘီမုၢ်ခံဘီမုၢ်န့ၣ် မ့ၢ်တဲာ်လီၤသးတဘျီလၢ်လၢ်န့ၣ်န့ၣ် မုၣ်ကီၤလံၢ်ဘီမုၢ်န့ၣ်န့ၣ် ကဘၣ်ဖျိးထီၣ်ဝံၤလီၤ. မုၣ်ကီၤလံၢ်အဘီမုၢ်န့ၣ် နၢၤဝဲဒၣ်ကစၢ်ယွၤဘီမုၢ်တသ့နီတဘျီဘၣ်. မ့ၢ်တဲာ်လီၤသးပှဲၤဘျီလဲၣ်န့ၣ် မုၣ်ကီၤလံၢ်ဘီမုၢ်န့ၣ်န့ၣ် ကဘၣ်စံး ကဘၣ်ဂုာ်ဝံၤသးလီၤ. ကဘၣ်လီၤပှီၢ်ဝံၤဝဲလီၤ. ပထံၣ်န့ၢ်အီၤဒီးသ့ၣ်ညါအီၤသ့လၢပမ့ၢ်စဲးဖးဒီးဖဲဆၢဖိ 27 တုၤလၢ 28, ပကဖးသကိးနီၤ. သုမ့ၢ်စံးလၢယနီၣ်ထီၣ်ဟီထီၣ်ကွံာ်တၢ်နါတဖၣ် ခီဖျိတၢ်စိတၢ်ကမီၤလၢဘၤဟလးစဘူၤဟ့ၣ်ယၤဒီး, သုပှၤတဖၣ်ဟီထီၣ်ကွံာ်တၢ်နါခီဖျိမတၤလဲၣ်. မၤသးဒ်န့ၣ်ဒီး အဝဲသ့ၣ်ကကဲထီၣ်ပှၤစံၣ်ညီၣ်သုလီၤ. အဆၢဖိ 28 ယအဲၣ်ဒိးမၢသုကနၣ်မ့ၢ်ထံဖဲဖဲ, ကစၢ်ယွၤအသးမ့ၢ်ဟ့ၣ်ယၤတၢ်စိတၢ်ကမီၤ, ကစၢ်ယ့ၣ်ၡူးခရံာ်တဲဒၣ်, သးဟီထီၣ်တၢ်နါခဲခဲန့ၣ် တၢ်စိတၢ်ကမီၤဟဲလၢယွၤသးစီဆှံ. ကစၢ်ယွၤအသးမ့ၢ်ဟ့ၣ်ယၤတၢ်စိတၢ်ကမီၤလၢ ယကနီၣ်ထီၣ်ဟီထီၣ်ကွံာ်တၢ်နါတဖၣ်ဒီး, အအံၤမ့ၢ်တၢ်လၢအဒုးနဲၣ်လၢကစၢ်ယွၤအဘီမုၢ်န့ၣ် ဟဲတုၤအိၣ်သုလံ. အခီပညီခဲခဲအံၤန့ၣ် နကွၢ်ဒၣ်ကစၢ်ယွၤအဘီမုၢ်အသိးလၢနမဲာ်ချံကဲ နကွၢ်တဖျါဘၣ်. မုၣ်ကီၤလံၢ်အဘီမုၢ် ကစၢ်ယွၤအဘီမုၢ်နကွၢ်တဖျါဘၣ်. လၢနမဲာ်ချံလၢဖံးလၢညၣ်ကဲအံၤ, ဘၣ်ဆၣ်ဒီးနသ့ၣ်ညါသ့ဒ်လဲၣ်. နသ့ၣ်ညါသ့ဖဲ ကစၢ်ယ့ၣ်ၡူးခရံာ်ဟီထီၣ်ဝဲဒၣ်တၢ်နါ, ပှၤတဂၤန့ၣ် တၢ်နါဒိးမဲာ်ချံ, တၢ်နါဒိးဝဲဒၣ်အပျ့ၤ, ဒီးနကွၢ်လၢနမဲာ်ချံတဖျါဘၣ်. နသ့ၣ်ညါသ့ဒ်လဲၣ်, နသ့ၣ်ညါသ့ဖဲ ကစၢ်ယ့ၣ်ၡူးခရံာ်ဟီထီၣ်တၢ်နါ, ဘျီဒ်န့ၣ်န့ၣ် ပှၤတဂၤအံၤအမဲာ်ချံထံၣ်ထီၣ်က့ၤတၢ်, အပျ့ၤကတိၤထီၣ်က့ၤတၢ်. ခီပညီတၢ်နါန့ၣ် ဒိးဝဲဒၣ်မဲာ်ချံ, တၢ်နါန့ၣ် ဒိးဝဲဒၣ်အပျ့ၤ, ဒီးလီၣ်ဖျါထီၣ်ဝဲဒၣ်လၢကစၢ်ယွၤအဘီမုၢ်ဟဲတုၤလံ. ကစၢ်ယွၤအဘီမုၢ်ဟဲမ့ၢ်တုၤလၢဒ်န့ၣ် မုၣ်ကီၤလံၢ်ဘီမုၢ်န့ၣ်န့ၣ် ကဘၣ်ဖျိးထီၣ်ဝံၤလီၤ. အဃိန့ၣ်န့ၣ် လီၣ်ဖျါဒၣ်လၢ မုၣ်ကီၤလံၢ်အဘီမုၢ်ဒီးကစၢ်ယွၤအဘီမုၢ်န့ၣ် တဲာ်လီၤသးဖဲဖဲန့ၣ်, တုၤလၢတဲာ်လီၤသးလံဘျီဒ်န့ၣ်န့ၣ် မုၣ်ကီၤလံၢ်အဘီမုၢ်ကဘၣ်ဆူလီၤ. တုၤလၢမုၣ်ကီၤလံၢ်အဘီမုၢ်ဖျိးထီၣ်ဝံၤလၢဒ်န့ၣ်န့ၣ် တၢ်ဝံတၢ်နါစံၣ်ထီၣ်ဝံၤလၢပှၤတဂၤန့ၣ် အမဲာ်ချံလိၤ, အပျ့ၤလိၤလၢဒ်န့ၣ် ပှၤတဂၤန့ၣ် အမဲာ်ချံထံၣ်ထီၣ်က့ၤတၢ်, ဒီးအကိာ်ပူၤအပျ့ၤန့ၣ်န့ၣ် ကတိၤထီၣ်က့ၤတၢ်သ့. အဃိန့ၣ် တၢ်လၢတၢ်ဝံတၢ်နါတၢ်ကလၤသ့ၣ်တဖၣ်န့ၣ်န့ၣ် အဒိးဝဲဒၣ်ပှၤမဲာ်ချံသ့, အဒိးဝဲဒၣ်ပှၤပျ့ၤသ့, အဒိးဝဲဒၣ်ပှၤလိၤသ့. ကွၢ်ဒီးတၢ်ဒိတၢ်တဲာ်တခါဒီး ဖဲလံာ်လူၤကၣ်ခိၣ် 13 ဆၢဖိ 10 တုၤလၢ 13, ဆၢကတီၢ်ဖဲန့ၣ်ခါန့ၣ် ပိာ်မုၣ်အိၣ်ဝဲဒၣ်တဂၤ အပျိၢ်တကူာ် ဝံထီၣ်သးလိၤလိၤတန့ၢ်ဘၣ်. ဒီးတုၤလၢကစၢ်ယ့ၣ်ၡူးခရံာ်ပာ်လီၤစုဒီးဟီထီၣ်ဝံတၢ်နါလၢဒ်န့ၣ်န့ၣ် တုၤလၢတၢ်နါစံၣ်ထီၣ်ဝံလၢအဖံဘၣ်လိၤလၢဒ်န့ၣ် အပျိၢ်က့ၤဘျၢထီၣ်ကဒါက့ၤ. အဃိန့ၣ် တၢ်လၢတၢ်ဝံတၢ်နါန့ၣ် အဒိးဝဲဒၣ်ပှၤပျိၢ်သ့စ့ၢ်ကီး. ဖးသကိးဖဲလံာ်လူၤကၣ်ခိၣ် 13 ဆၢဖိ 10 တုၤလၢ 13. ဘၣ်ဖဲမုၢ်အိၣ်ဘှံးနံၤတနံၤန့ၣ် ယ့ၣ်ၡူးသိၣ်လီၤသီလီၤတၢ် လၢဘူၣ်ဘျီၣ်လၢအမ့ၢ်တၢ်ဘါလီၢ်တဖျၢၣ်အပူၤလီၤ. ပိာ်မုၣ်အိၣ်ဝဲဒၣ်ဖဲန့ၣ်တဂၤ လၢတၢ်နါဒိးအီၤ, ပိာ်မုၣ်တဂၤတၢ်နါဒိးအီၤဂၤဒီးလံ, တၢ်နါဒိးအီၤ, ဒီးဒုးဆူၣ်ဒုးဆါထီဃာ်အီၤလၢ 18 နံၣ်အတီၢ်ပူၤလီၤ. တၢ်လၢတၢ်ဆူးတၢ်ဆါန့ၣ် ဒီဒူၣ်နီၤ, ဘၣ်သ့ၣ်တမ့ၢ်ခဲလၢာ်ဘၣ်န့ၣ် ဒီဒူၣ်လၢဟဲခီဖျိလၢတၢ်ဝံတၢ်နါ တၢ်ကလၤသ့ၣ်တဖၣ်အံၤ ဟဲစိာ်ဝဲဒၣ်တၢ်ဆူးတၢ်ဆါဆူပှၤဟီၣ်ခိၣ်ဖိအအိၣ်. ဖဲန့ၣ်တဲဝဲဒၣ် အဝဲဒၣ်ပျိၢ်သကူးဒိၣ်မး, ဒီးဆၢထၢၣ်ဝဲဘျၢဘျၢတန့ၢ်ဘၣ်. ဖဲယ့ၣ်ၡူးထံၣ်ဘၣ်အီၤန့ၣ် အဝဲဒၣ်ကိးဃီၤဆူအအိဒီးစံး, ပိာ်မုၣ်ဧၢ, နထူၣ်ဖျဲးထီၣ်ကွံာ်လၢနတၢ်ဆူးတၢ်ဆါလံ. အဝဲဒၣ်ပာ်ထီၣ်အစုလၢအလိၤ, ဒီးတဘျီဃီ အဝဲဒၣ်အပျိၢ်ဘျၢထီၣ်က့ၤ, ဒီးစံးထီၣ်ပတြၢၤကစၢ်ယွၤလီၤ. တၢ်လၢတၢ်ဟီထီၣ်တၢ်နါန့ၣ် ယကွၢ်ဒီးကွၢ်လၢလံာ်စီဆှံပူၤန့ၣ် တဘျီတခီၣ် ကစၢ်ယ့ၣ်ၡူးခရံာ်ဟီထီၣ်ဝဲလၢအကလုၢ်, တဘျီတခီၣ်ကစၢ်ယ့ၣ်ၡူးခရံာ်ကတိၤဝဲလီၤ, ကတိၤကၠိဝဲလီၤ. နတဘျီတခီၣ်န့ၣ် ကစၢ်ယ့ၣ်ၡူးခရံာ်ပာ်လီၤစု, ပာ်လီၤစုဒီးဟီထီၣ်ဝံၤတၢ်နါ, ဒီးဖဲဖဲန့ၣ် မ့မ့ၢ်ပိာ်မုၣ်တဂၤန့ၣ် ကစၢ်ယ့ၣ်ၡူးခရံာ်ပာ်လီၤစု ဒီးကတိၤထီၣ်ဝဲ, ဒီးအတၢ်ဆူးတၢ်ဆါန့ၣ်န့ၣ် ဟးထီၣ်ကွံာ်, ဒီးတကးဒံးဘၣ်န့ၣ် အပျိၢ်န့ၣ်န့ၣ် က့ၤဘျၢထီၣ်က့ၤ. အဃိန့ၣ်န့ၣ် လံာ်စီဆှံတတီၤအံၤလီၣ်ဖျါထီၣ်ဝဲဒၣ်လၢတၢ်ဝံတၢ်နါန့ၣ်န့ၣ် အဟဲဒိးဝဲဒၣ်ပိာ်မုၣ်တဂၤအံၤအပျိၢ်, လၢန့ၣ်အပျိၢ်န့ၣ်န့ၣ် တကူးကဲဝံထီၣ်ဝဲဘျၢဘျၢတန့ၢ်ဘၣ်. ဟဲဒိးဝဲဒၣ်အပျိၢ်တကးဒံးဘၣ်န့ၣ် ဟဲကၠီက့ၤလၢတၢ်ဆူးတၢ်ဆါ, ပိာ်မုၣ်တဂၤန့ၣ် ဘၣ်တူၢ်ဝဲဒၣ် 18 နံၣ်. အဃိန့ၣ်န့ၣ် တၢ်လၢတၢ်ဝံတၢ်နါတၢ်ကလၤသ့ၣ်တဖၣ်န့ၣ်န့ၣ် အအိၣ်လၢပှၤလိၤသ့, အိၣ်လၢပှၤမိၢ်ပှၢ်လိၤ, အိၣ်လၢပှၤမဲာ်ချံလိၤ, ပှၤပျ့ၤလိၤ, တဘျီတခီၣ်န့ၣ် ယနာ်လၢအအိၣ်လၢပှၤကလ့ၢ်အလိၤ, လၢပှၤပှံးကဖုအလိၤမတၤန့ၣ်သ့စ့ၢ်ကီးလီၤ. လၢတၢ်ဂ့ၢ်ခါန့ၣ်အဃိန့ၣ် ကစၢ်ယ့ၣ်ၡူးခရံာ်မၢလီၤပှၤလၢ ပကဘၣ်ဟီထီၣ်တၢ်နါ, တဘျီတခီၣ် ပှၤတနီၤကနၣ်တမုာ်ဘၣ်, မ့ၢ်ဟဲတဲလၢဟ့ၣ်ဒီးကၠီဆံး နဟဲတဲဟးသးကနၣ်တမုာ်လဲၣ်, နတဲတၢ်ဟးလီၤဒ်သိးလၢတၢ်နါအိၣ်လၢယလိၤ. အနီၢ်ကီၢ်န့ၣ် တၢ်လၢတၢ်ဝံတၢ်နါတၢ်ကလၤန့ၣ် ညီနုၢ်န့ၣ် ပှၤဆိကမိၣ်ဝဲလီၤလၢဒ်သိးကဘၣ်မ့ၢ်လၢဒ်သိး အဂဲၤပျုၢ်ဂဲၤဆါနီၤ, ဘျီဒုန့ၣ်န့ၣ် ဒ်သိးအခါထံသဘှဲမတၤလီၤ, ပှၤဘၣ်ကၢထံအီၤဒီးပျံၤထါဒီးမတၤန့ၣ်, ပှၤဆိကမိၣ်လၢတၢ်ဝံတၢ်နါန့ၣ် ကဘၣ်မ့ၢ်ဒ်န့ၣ်နီၤ, မ့ၢ်ဒိးပှၤကညီန့ၣ်ဒီး မဲာ်ချံကျိခိၣ်သၣ်ခံဝံၤတရံးသးမတၤ, ပကွၢ်ညီနုၢ်တၢ်အိၣ်မူန့ၣ် ပဆိကမိၣ်လၢတၢ်ဝံတၢ်နါန့ၣ်န့ၣ်, ပှၤတဂၤလၢတၢ်ဝံတၢ်နါမ့ၢ်ဒိးန့ၣ်န့ၣ် ကဘၣ်အိၣ်လၢဟီၣ်ခိၣ်လိၤတဲခံသးတခွ့ထီၣ်ကဲဘူးလၢတၢ်ဟီဆီ, လၢအမဲထီၣ်ကၠူကၠူခံဘ့ၣ်မတၤန့ၣ်, အတမ့ၢ်ဒ်န့ၣ်ဘၣ်နီၤ, လၢလံာ်စီဆှံပူၤဒုကအိၣ်ဒ်သိးလၢ တၢ်ဝံတၢ်နါဒိးမၤတံာ်တာ်အီၤလၢပှၤဘၣ်ကၢအီၤလၢပျံၤထါမတၤ ဘၣ်ဂဲၤပျုၢ်ဂဲၤဆါဒ်န့ၣ်ဒုကအိၣ်, နဟီဒုန့ၣ်န့ၣ် တၢ်လၢနဘၣ်ပာ်သူၣ်ပာ်သးဒိၣ်န့ၢ်န့ၣ်န့ၣ် လၢအတမၤသီၣ်မၤသဲသးဘၣ်ဒိၣ်န့ၣ်န့ၣ်, တၢ်ဝံတၢ်နါတၢ်ကလၤလၢအတမၤသီၣ်မၤသဲသးဘၣ် တအဲၣ်ဒိးမၢနထံၣ်သ့ၣ်ညါဒီးဟီထီၣ်ကွံာ်အီၤဘၣ်, အဝဲအဲၣ်ဒိးအိၣ်လၢတၢ်ခံးကျါအိၣ်ဘၢဘၢလီၤ, အဲၣ်ဒိးဒိးနၤဘဲဘဲ, အဲၣ်ဒိးဟ့ၣ်နၤတၢ်ဆူးတၢ်ဆါဘဲဘဲ, အဲၣ်ဒိးဒိးနမဲာ်ချံဘဲဘဲလီၤ. ဒ်သိးလၢ နမ့ၢ်ဖးလံာ်စီဆှံန့ၣ်န့ၣ် နမဲာ်ချံကလီၤဘံၣ်ဝဲ, မဲာ်ချံကလီၤဘံၣ်ဝဲဒ်သိးနသုတဖးလံာ်စီဆှံန့ၣ်ဂ့ၤ, တၢ်နီၢ်ကီၢ်န့ၣ်န့ၣ် နလဲၤအိးထီၣ်ဘၣ်တြဲၤမး, နလဲၤကွၢ်ဝဲဒၣ်တၢ်ဂီၤမူခါန့ၣ် တၢ်ဂီၤမူလၢနတကြၢးကွၢ်ဘၣ်. တၢ်ဂီၤမူတခါန့ၣ် နကွၢ်လံ နအိးထီၣ်ဘၣ်တြဲၤလံ, သီသီန့ၣ်န့ၣ် အကဲဒၣ်နတၢ်ကမၣ်နီၤ, တဘျီတခီၣ်ပှၤတဲဒၣ်ဟ့ၣ် နလဲၤပာ်တၢ်ကမၣ်လၢတၢ်ဝံတၢ်နါလိၤသ့ဝဲလဲၣ်, အကဲဒၣ်ပှၤဟီၣ်ခိၣ်ဖိအတၢ်ဒဲးဘး အမၤတၢ်ဒဲးဘးဒ်အကျိာ်လီၤ. အမ့ၢ် အစးထီၣ်ဆိသးလၢပှၤဟီၣ်ခိၣ်ဖိန့ၣ် အအိးထီၣ်တြဲၤမၤဝဲဒၣ်တၢ်ဒဲးဘး ဟ့ၣ်နၤဒိ မဲာ်ချံလဲၤအိးထီၣ်ကွၢ်ဝဲဒၣ်တၢ်ဂီၤမူလၢတကြၢးကွၢ်ဝဲဘၣ်, သီသီန့ၣ် မၤလၢကစၢ်လီၤ. ဒီးကွၢ်ဝဲဘျီအါဘျီဒ်န့ၣ်န့ၣ် တၢ်နါတၢ်ဝံတၢ်ကလၤဟဲတခွ့နီၤလၢမဲာ်ချံလိၤလီၤ, ဟဲဒိးဝဲဒၣ်မဲာ်ချံလိၤ. တုၤလၢတၢ်ဝံတၢ်နါတခွ့နီၤလၢမဲာ်ချံလိၤလၢဒ်န့ၣ်န့ၣ် ဟဲအိၣ်လၢအမဲာ်ချံလိၤလၢ အတကွၢ်ဝဲဘၣ်အိၣ်တကဲလၢၤဘၣ်. အအဲၣ်ဒိးပတုာ်ဝဲဒၣ်န့ၣ်န့ၣ် ပတုာ်ဝဲကီရၣ် တၢ်ဘၣ်မနုၤဃိလဲၣ် တၢ်ဝံတၢ်နါဒိးဝဲဒၣ်မဲာ်ချံလံ. ဒ်သိးအစုန့ၣ်အိၣ်ဃိတကဲလၢၤဘၣ်နီၤ လဲၤဒိဖဲအခီၣ်ထံးန့ၣ်န့ၣ်, ခီၣ်ထံးန့ၣ် အနီၢ်ကစၢ်လီၤနီၤ လဲၤဒိဖဲလဲၤလၢ casino လဲၤယံာ်ထီၣ်ယံာ်ထီၣ်အိးထီၣ်ဘၣ်တြဲၤလံဘျီဒ်န့ၣ် တၢ်ဝံတၢ်နါတၢ်ကလၤသ့ၣ်တဖၣ်န့ၣ် ဟဲအိၣ်ဝဲဒၣ်လၢအစုလိၤ ဟဲဒိးဝဲဒၣ်အစုလံ. အန့ၣ်ဘျီဒ်န့ၣ် စုဒ်န့ၣ် အိၣ်ဃိတကဲဘၣ် အဲၣ်ဒိးလဲၤဆီၣ်ဝဲဒၣ်စဲးတဖျၢၣ်န့ၣ်လီၤ. အဲၣ်ဒိးလဲၤဒိဝဲဒၣ်ဖဲ အဲၣ်ဒိးလဲၤဖီၣ်ထီၣ်ဝဲဒၣ်တၢ်တခါန့ၣ်န့ၣ် ခီဖျိလဲၤအိးထီၣ်ဘၣ်ဝဲဒၣ်တြဲၤ အခီၣ်ထံးန့ၣ် စးထီၣ်သးလၢပှၤဟီၣ်ခိၣ်ဖိမၤကမၣ်တၢ် တဒိကနၣ်ကစၢ်ယွၤကလုၢ်ဘၣ်. လၢခံလၢအိးထီၣ်ဘၣ်တြဲၤဒီးပိာ်ထွဲထီၣ်လၢ တၢ်ဝံတၢ်နါဟဲနုာ်လီၤ ဟံၣ်စိဟံၣ်ကမီၤ လၢအတၢ်အိၣ်မူပူၤတခါခါ တၢ်လၢဘၣ်ထွဲဒီးတၢ်အိၣ်မူပူၤ လၢအမိၢ်ပှၢ်လိၤမ့ၢ်ဂ့ၤ လၢအ emotion အတၢ်တူၢ်ဘၣ်ခီၣ်ဘၣ် အတၢ်ဆိကမိၣ်ဆိကမး အတၢ်ဖံးတၢ်မၤတခါခါမ့ၢ်ဂ့ၤ. ခဲခဲအံၤ ပကကွၢ်ဒီးတၢ်ဒိတၢ်တဲာ်ဒီးတခါဒီး ဖဲလံာ်မၤတၢ်အခိၣ် 16 ဆၢဖိ 16 တုၤလၢ 18 ဖဲဖဲန့ၣ် ပှၤအိၣ်ဝဲဒၣ်တဂၤ တၢ်နါဒိးအီၤစ့ၢ်ကီးလီၤ. ဘၣ်တနံၤဖဲပလဲၤဃီၤပဝဲဆူတၢ်ထုကဖၣ်အလီၢ်န့ၣ် ပဘၣ်သဂၢၢ်ပှၤလၢကုၢ်ပိာ်မုၣ်သးစၢ်တဂၤ လၢအအိၣ်ဒီးတၢ်နါနီၤ. ပိာ်မုၣ်သးစၢ်တဂၤအံၤန့ၣ် တၢ်နါဒိးအီၤနီၤ လၢအအိၣ်ဒီးတၢ်နါလၢအဒုးဖးအီၤတၢ် လၢအကမၤအသးလၢခံတဖၣ်န့ၣ်လီၤ. ခီဖျိအဝဲဒၣ်ဖးတၢ်အဃိ မၤန့ၢ်စ့အါအါဂီၢ်ဂီၢ်လၢအကစၢ်တဖၣ်အဂီၢ်လီၤ. အဝဲဒၣ်ပိာ်ထီၣ်စီၤပီလူးဒီးပဝဲသ့ၣ်တဖၣ်အခံ, အိၣ်ဒီးတၢ်ကိးပသူထီၣ်ဝဲ, ပှၤသ့ၣ်တဖၣ်အံၤမ့ၢ်ကစၢ်ယွၤလၢအဒိၣ်ကတၢၢ်အထီကတၢၢ်တဂၤအခ့အပှၤလီၤ. အဝဲသ့ၣ်ဘိးဘၣ်သ့ၣ်ညါသုလၢသုကဘၣ်တၢ်အုၣ်က့ၤခီၣ်က့ၤသုဒ်လဲၣ်အဂ့ၢ်န့ၣ်လီၤ. ဒီးမၤဝဲဒ်အံၤအါနံၤအါသီ တုၤစီၤပီလူးအသးဒိၣ်ထီၣ်နီၤ. ပှၤတဂၤဒီး စီၤပီလူးက ဟီတရၣ်ဒီး ကသံၣ်တတဲလီၤတၢ်ဒီး အဝဲဟဲကတိၤတၢ်န့ၣ် လီၤဂာ်တၢ်သီၣ်ဒ်လိၤမးန့ၣ် နဂီၢ်ဒီး တၢ်လၢတၢ်ဝံတၢ်နါယါဝဲ အတဟဲလိၤလိၤလၢတြဲၤမဲာ်ညါဘၣ်, အဝဲဟဲ sneaky ဟဲလၢတၢ်ခူသူၣ်, ခီပညီတဲန့ၣ်သီၣ်လိၤ နာ်က့ဟီဒ်န့ၣ် အမၤတံာ်တာ်ဝဲဒၣ် စီၤပီလူးတၢ်စံၣ်တဲၤတဲလီၤ, ဒ်သိးပှၤသုတနၢ်ဟူဝဲဒၣ်တၢ်သးခုကစီၣ်တဂ့ၤ. လၢစီၤပီလူးန့ၣ် တၢ်တံာ်တာ်ဘၣ်သူၣ်သးအံၤနီၤ, အန့ၣ်ဘျီဒ်န့ၣ် ဖဲအံၤတဲဝဲဒၣ် တုၤစီၤပီလူးအသးဒိၣ်ထီၣ်ဒီးဃၣ်တရံးအသး ဒီးစံးဘၣ်တၢ်နါန့ၣ်, လၢယ့ၣ်ၡူးခရံာ်အမံၤအပူၤန့ၣ် ယဟ့ၣ်လီၤယကလုၢ်လၢနကဟးထီၣ်ကွံာ်လၢပိာ်မုၣ်အံၤအပူၤလီၤ. တဘျီဃီဖဲန့ၣ်တၢ်နါဟးထီၣ်ကွံာ်လၢအပူၤလီၤ. အဃိန့ၣ် ပှၤလၢဟးကတိၤလီၤမုၢ်လီၤဖး ကတိၤခွဲမုၣ်ခွဲဖး ဟးကတိၤပျဲးတၢ်, ပှၤကညီကတိၤညါလၢဟးကတိၤပျဲးတၢ်, ပှၤလၢဟးကတိၤတၢ်ဆူၣ်မတၤသ့ၣ်တဖၣ်န့ၣ် တဘျီဃီနဆိကမိၣ်ထံၣ် တၢ်နါဒိးအီၤသ့ဧါ, သ့နီၤ, ဘၣ်သ့ၣ်သ့ၣ်တသ့ၣ်ညါလီၤအသးဘၣ်, လဲၤလၢတၢ်လီၢ်လၢန့ၣ်တတီၤ လၢကတိၤဟးဂူာ်ဟးဂီၤ ပှၤလၢတဒူၣ်အဂ့ၢ်အကျိၤ, လဲၤဒီးလၢပှၤဒူၣ်အံၤ အဟံၣ်ဒီးလၢကတိၤဟးဂူာ်ဟးဂီၤဒီး ပှၤလၢန့ၣ်ဒူၣ်ဒီးအဂ့ၢ်အကျိၤ, ဟးကတိၤမၤလီၤမုၢ်လီၤဖးတၢ် ဟးကတိၤပျဲးတၢ် ဟးမၤ division ဟးမၤလီၤမုၢ်လီၤဖးတၢ်မ့ၢ်ဂ့ၤ, မ့တမ့ၢ်ဟီဒီး ပှၤလၢအကတိၤတၢ်ဆူၣ်, တကနၣ်ပှၤနီတဂၤဘၣ် ကတိၤလီၤတၢ်တဂၤလီၤ, ကတိၤ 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 ကတိၤဒီနၤ ပှၤဘၣ်ကနၣ်အီၤဒီနၤ, အဃိန့ၣ် တၢ်သ့ၣ်တဖၣ်အံၤန့ၣ်န့ၣ် အဟဲဝဲဒၣ်လၢတၢ်ဝံတၢ်နါသ့ဧါ, သုဆိကမိၣ်ဘၣ် အဟဲသ့, အဃိန့ၣ် ဒ်သိးလၢယတဲနၤလၢအခီၣ်ထံးန့ၣ် တၢ်လၢတၢ်ဝံတၢ်နါန့ၣ်န့ၣ် ညီနုၢ်ပှၤဆိကမိၣ်လီၤလၢဒ်သိးလၢကဘၣ်ဖျါလီၤပျံၤလီၤဖုး မဲာ်ချံကျိတရံး ကိးဘိပိၢ်တရံးသး, ခါထံယွၤမတၤယွၤ လၢတခွဲးလၢတၢ်ဖိစဲးဘိဆီ ပှၤဆိကမိၣ်လီၤကန့ၣ် ဘၣ်ဆၣ်ဒီး လၢတၢ်သ့ၣ်တဖၣ်အံၤ ပတပာ်သူၣ်ပာ်သးဘၣ်နီၤ. တနံၤညါအံၤန့ၣ် ဘၣ်သ့ၣ်သ့ၣ် လၢအခီၣ်ထံးယတဲလၢပကတဲဘၣ်ဃးဒီးတၢ်ဟီထီၣ်တၢ်နါ သုကဆိကမိၣ်ဒ်သိးလၢ သုကွၢ်ညီနုၢ်လၢတၢ်အိၣ်မူခွဲးအပူၤ နာ်က့ဟီလံာ်စီဆှံပာ်ဖျါဝဲန့ၣ် လၢတၢ်သ့ၣ်တဖၣ်အံၤ ပဘၣ်ပာ်သူၣ်ပာ်သးအါထီၣ် လၢတၢ်အံၤခါန့ၣ်အဃိန့ၣ်န့ၣ် ပဘၣ်သူဝဲဒၣ် တၢ်ဟ့ၣ်လၢကစၢ်ယွၤဟ့ၣ်ပှၤတခါအံၤ ကစၢ်ယ့ၣ်ၡူးခရံာ်ဟ့ၣ်သုတၢ်စိတၢ်ကမီၤ လၢဟီထီၣ်ကွံာ်တၢ်နါ. ပကကွၢ်ဒီးတၢ်ဒိတၢ်တဲာ်တတီၤဒီးဖဲ 1 ၡမူၤအ့လးအခိၣ် 16 ဆၢဖိ 21 တုၤလၢ 23 နီၤ. ဆၢကတီၢ်ဖဲန့ၣ်ခါန့ၣ်န့ၣ် စီၤစီလူးန့ၣ် အဝဲသူၣ်ဃၢသးဃၢ သူၣ်ဘၣ်တံာ်တာ်သးဘၣ်တံာ်တာ် ဘျီဒ်န့ၣ်န့ၣ် စီၤဒၤဝံးဟံးထီၣ်ဝဲဒၣ်အတနၢ်ဒီးဒ့ထီၣ်အီၤ တဲဝဲဒၣ် စီၤဒၤဝံးဒ့ဝဲဒၣ်တနၢ် ကစံးထီၣ်ပတြၢၤကစၢ်ယွၤနီၤ. ယနာ်လၢစီၤဒၤဝံးဒီး အမ့ၢ်သးဝံၣ်တၢ်ဒီး အသးဝံၣ်ထဲဒၣ်သးဝံၣ်စံးထီၣ်ပတြၢၤကစၢ်ယွၤလီၤ. စီၤစီလူးမၢလီၤဝဲဒၣ်စီၤဒၤဝံးနီၤ မၢတၢ်ဟဲဒ့န့ၢ်အတၢ်ဖဲ စီၤစီလူးအသူၣ်ဃၢသးဃၢ သူၣ်တံာ်တာ်သးဘၣ်တံာ်တာ်အဆၢကတီၢ်ခါနီၤ တုၤလၢစီၤဒၤဝံးဟံးထီၣ်တနၢ်ဒီးဒ့ထီၣ်တနၢ်ဘျီဒ်န့ၣ်န့ၣ် လံာ်စီဆှံပာ်ဖျါဝဲဒၣ်ကဲအံၤ သးအၢဟးထီၣ်ကွံာ်ဝဲ ဒီးစီၤစီလူးအိၣ်မုာ်က့ၤဝဲ ဒီးဘၣ်လီၢ်ဘၣ်စးက့ၤကဒီးန့ၣ်လီၤ. နမ့ၢ်ဖးလၢကိၤလၤဝါကျိာ်န့ၣ် တဲဒၣ် the evil spirit would leave him. ခီပညီ တၢ်အၢတၢ်ဝံတၢ်ကလၤသ့ၣ်တဖၣ်န့ၣ်န့ၣ် ဟးထီၣ်ဝံၤလၢစီၤစီလူးအလိၤ, ဟးထီၣ်ဝံၤလၢစီၤစီလူးအပူၤ, ဟးထီၣ်ဝံၤလၢစီၤစီလူးတၢ်အိၣ်မူအပူၤ. အန့ၣ်ဘျီဒ်န့ၣ် လံာ်စီဆှံပာ်ဖျါဝဲဒၣ်လၢစီၤစီလူးန့ၣ် အိၣ်မုာ်က့ၤဝဲဒီးဘၣ်လီၢ်ဘၣ်စးက့ၤဝဲ. အဃိန့ၣ် တၢ်လၢတၢ်သူၣ်ဃၢသးဃၢ တၢ်သူၣ်တံာ်တာ်သးဘၣ်တံာ်တာ်နီၤ တၢ်သ့ၣ်တဖၣ်အံၤန့ၣ်န့ၣ် အဟဲလၢတၢ်ဝံတၢ်နါလီၤ. အဃိန့ၣ် နဘၣ်အိးထီၣ်တၢ်စံးထီၣ်ပတြၢၤဆူၣ်ဆူၣ် ဒ်သိးလၢ တၢ်ဝံတၢ်နါလၢမၤဃၢဝဲဒၣ်နသူၣ်နသး မၤတံာ်တာ်နသူၣ်နသး နတၢ်ဆိကမိၣ်ဆိကမးသ့ၣ်တဖၣ်န့ၣ် ကစံၣ်ထီၣ်ကွံာ်ဝဲ. အဃိန့ၣ် လၢဟံၣ်ပူၤဃီန့ၣ် ရ့ဒိၣ်ဒၣ်လၢနဘၣ်အိးထီၣ်တၢ်သးဝံၣ်စံးထီၣ်ပတြၢၤကစၢ်ယွၤဆူၣ်ဆူၣ် အိးထီၣ်ဝဲဒၣ်လံာ်စီဆှံ တၢ်သိၣ်လိသီလိ ကစၢ်ယွၤကလုၢ်ကထါနီၤ အိးထီၣ်ဒီနံၤဒီနၤ ဒီနံၤဒီနၤလၢဟံၣ်ပူၤန့ၣ် ဆၢထၢၣ်လၢဂီၤခီ နသ့ခွးဂ့ၤ နခွဲးလီၤတၢ်ဂ့ၤ နလဲၤဆှၢနဖိလၢကၠိဂ့ၤ အိးထီၣ်ညီနုၢ်အီၤ နအိးထီၣ်လၢကါပူၤ လၢသိလ့ၣ်ပူၤ မၤဝဲန့ၣ် နလဲၤစံးလဲၤခု ဟဲက့ၤတုၤလၢဟါလီၤခီ အီၣ်ဒၣ်ဝံၤတချုးမံ အိးထီၣ်ဂၤဒီး ကနၣ်ဂၤဒီး တဲသကိး ကိးဖှိၣ်လိာ်သး သးဝံၣ်စံးထီၣ်ပတြၢၤကစၢ်ယွၤ. အဃိန့ၣ် တဘျီတခီၣ်တၢ်သ့ၣ်တဖၣ်အံၤန့ၣ် ပှၤတပာ်သူၣ်ပာ်သးဘၣ်. ပှၤဆိကမိၣ်လၢတၢ်ဝံတၢ်နါန့ၣ် ကဘၣ်လီၤဒ်သိးလၢတၢ်ဂီၤမူလၢပှၤကွၢ်ဝဲလီၤ. အဝဲတၢ်သ့ၣ်တဖၣ်အံၤန့ၣ်န့ၣ် အကဲဝဲဒၣ်တၢ်ဝံတၢ်နါတၢ်ကလၤ အမၤနၢၤအီၣ်ဝဲဒၣ်ပှၤဟီၣ်ခိၣ်ဖိ, မၤနၢၤမၤဃၣ်အီၣ်ဝဲဒၣ်ကစၢ်ယွၤဖိအလံၤ တၢ်သ့ၣ်တဖၣ်အံၤန့ၣ် ဒီးတၢ်ဝံတၢ်နါတၢ်ကလၤသ့ၣ်တဖၣ်အံၤန့ၣ်န့ၣ် အတအဲၣ်နၤဘၣ်, အတပာ်နၤလၢအသကိးဘၣ်. အသးဟ့နၤ, အဲၣ်ဒိးအီၣ်ဟုၣ်နၤ, အဲၣ်ဒိးမၤအၢမၤနးနၤ, အဲၣ်ဒိးမၤသံနၤ, အဲၣ်ဒိးအီၣ်ဟုၣ်ဝဲဒၣ်နတၢ်ဆၢကတီၢ်နဟံၣ်ဖိဃီဖိ, အဲၣ်ဒိးအီၣ်ဟုၣ်ဝဲဒၣ်နတၢ်အိၣ်ဆူၣ်အိၣ်ချ့, အတကဲနသကိးဘၣ်, အတကဲပှၤလၢအအဲၣ်နၤဘၣ်, အကဲပှၤလၢအသးဟ့နၤ, အကဲဒၣ်နဒုၣ်နဒါ. အဃိန့ၣ် နကဘၣ်အဲၣ်လၢကစၢ်ယွၤ, ပှၤလၢအဲၣ်နၤနီၢ်နီၢ်န့ၣ် မ့ၢ်ဒၣ်လၢကစၢ်ယွၤ, နကဘၣ်ဟဲက့ၤဃ့ၢ်အီၤလၢကစၢ်ယွၤအအိၣ်, ဟဲက့ၤဃ့ၢ်အီၤလၢကစၢ်ယွၤကလုၢ်ကထါ, ဒီးဟဲက့ၤအိၣ်ဂ့ၤလၢကစၢ်ယွၤအဟံၣ်ပူၤ, ဟဲက့ၤအိၣ်ဂ့ၤလၢကစၢ်ယွၤအခီၣ်ထံး, ဒီးဒိကနၣ်ကစၢ်ယွၤ, ဒီးမၤတၢ်ဒ်တၢ်ဘၣ်ကစၢ်ယွၤအသး, တၢ်သ့ၣ်တဖၣ်န့ၣ် အမ့ၢ်ဝဲဒၣ်တၢ်ဂ့ၤလၢနဂီၢ်လီၤ. ဒီးတၢ်လၢတၢ်ဟီထီၣ်တၢ်နါန့ၣ် ပှၤတနီၤန့ၣ် ဆိကမိၣ်ဝဲလၢ အိ အကဲဝဲဒၣ်ပှၤလၢတစူၢ်တနာ်တၢ်ဒံးဘၣ်သ့ၣ်တဖၣ်န့ၣ် ပဘၣ်လဲၤနီၤ, ပကဲဝဲဒၣ်ပှၤခရံာ်ဖိန့ၣ်န့ၣ် ပကဘၣ်လဲၤဟီထီၣ်ဝံၤတၢ်နါ လီၤဆီဒၣ်ပှၤလၢတစူၢ်နာ်ဝဲဒၣ်ကစၢ်ယ့ၣ်ၡူးခရံာ်ဒံးဘၣ်. တၢ်သ့ၣ်တဖၣ်န့ၣ်န့ၣ် အဘၣ်နၤအံၤန့ၣ် အတဘၣ်ဝဲဒၣ်အမျးကယၤပှဲၤပှဲၤဘၣ်. တၢ်လၢတၢ်ဟီထီၣ်တၢ်နါန့ၣ်န့ၣ် ပဘၣ်မၤဆိလၢပှၤခရံာ်ဖိအကျါ အိၣ်ဝဲဒၣ်ခံထံၣ်, တၢ်လၢတၢ်ဟီထီၣ်တၢ်နါန့ၣ်န့ၣ် အမ့ၢ်ဝဲဒၣ် ကစၢ်ယွၤဖိလံၤအကိာ်, မ့ၢ်ဝဲဒၣ်လၢပှၤတၢ်ကိးပူၤအဂီၢ်ဆိ, အမ့ၢ်ဝဲဒၣ်တၢ်ဟ့ၣ်လၢကစၢ်ယွၤဖိလံၤအဂီၢ်ဆိ. နအံၤပှၤတၢ်ချၢလၢတစူၢ်နာ်ခရံာ်ဒံးဘၣ်ဒီးဒိးန့ၢ်ဝဲန့ၣ်ဧါ, ဒိးန့ၢ်ဝဲန့ၣ်, နအံၤဒိးန့ၢ်ဝဲန့ၢ်ခီဖျိလၢကစၢ်ယွၤတၢ်သးကညီၤ, တမ့ၢ်လၢဒိးန့ၢ်ဝဲသ့ခီဖျိလၢအအိၣ်လၢတၢ်အၢၣ်လီၤအီလီၤအဖီလာ်ဘၣ်. တမ့ၢ်ခီဖျိလၢအအိၣ်လၢတၢ်အၢၣ်လီၤအီလီၤအသီအဖီလာ်ဘၣ်. ဘၣ်မနုၤအဃိလဲၣ်, လၢအခီၣ်ထံးလံၤလံၤ ကစၢ်ယွၤမၤတၢ်အၢၣ်လီၤအီလီၤဒီးစီၤအၤဘြၤဟၣ်ဒီးလီၤတုၤလၢအစၢၤအသွဲၣ်, လီၤတုၤလၢပစိၤခဲအံၤ ပမ့ၢ်နာ်ဒီးတူၢ်လိာ်ကစၢ်ယ့ၣ်ၡူးခရံာ်န့ၣ် ပဘၣ်ထွဲဒၣ်စ့ၢ်ကီးဒီးစီၤအၤဘြၤဟၣ်အစၢၤအသွဲၣ်. အဃိန့ၣ် ကယဲၢ်တၢ်အၢၣ်လီၤအီလီၤလၢကစၢ်ယွၤမၤတ့ၢ်ဒီးစီၤအၤဘြၤဟၣ်န့ၣ်န့ၣ် ဝဲပမ့ၢ်မ့ၢ်ဒၣ်စီၤအၤဘြၤဟၣ်အစၢၤအသွဲၣ် ခီဖျိကစၢ်ယ့ၣ်ၡူးခရံာ်န့ၣ် ပဒိးန့ၢ်ဘၣ်သ့စ့ၢ်ကီးလီၤ. ဒီးတၢ်အၢၣ်လီၤအီလီၤလၢအကျါန့ၣ်န့ၣ် ပၣ်ဃုာ်ဒီးတၢ်ဟ့ၣ်အဝဲအံၤတထံၣ်လၢမ့ၢ်ဝဲဒၣ်တၢ်ဟီထီၣ်တၢ်နါ, မ့ၢ်ဝဲဒၣ်တၢ်ဟ့ၣ်လၢပကြၢးသူအီၤ ကစၢ်ယွၤဟ့ၣ်ပှၤ လၢပကအိၣ်မူပှဲၤဒီးတၢ်မၤနၢၤလၢဟီၣ်ခိၣ်ချၢအံၤအဃိန့ၣ် တၢ်ဟ့ၣ်တခါအံၤန့ၣ် ကစၢ်ယ့ၣ်ၡူးခရံာ်ဟ့ၣ်လီၤပှၤ, ကစၢ်ယ့ၣ်ၡူးခရံာ်ဟ့ၣ်လီၤပှၤတၢ်စိတၢ်ကမီၤ လၢပကဟီထီၣ်ဝံၤတၢ်နါ. ပထံၣ်နီၣ်တၢ်ဒိတၢ်တဲာ်သ့ဖဲလံာ်မၢ်ကူးအခိၣ် 7 ဆၢဖိ 25 တုၤလၢ 30 ပကဖးသကိးနီၤ. ဆၢကတီၢ်ဖဲန့ၣ်အခါန့ၣ် ပိာ်မုၣ်အိၣ်တဂၤန့ၣ်န့ၣ် အဖိမုၣ်ဖိတၢ်နါဒိးအီၤနီၤ. ပကဖးသကိး. ပိာ်မုၣ်လၢအဖိမုၣ်ဖိတၢ်နါဒိးအီၤတဂၤန့ၣ် နၢ်ဟူယ့ၣ်ၡူးအဂ့ၢ်တဘျီဃီ, ဟဲဝဲဆူအအိၣ်ဒီးထိၣ်လီၤပှီၤအသးဖဲအခီၣ်ထံးန့ၣ်လီၤ. ပိာ်မုၣ်တဂၤအံၤ ဖဲယဖးအခါဒီးယဆိကမိၣ်ထံၣ်အီၤန့ၣ်န့ၣ် လီၤပတြၢၤဒိၣ်မး. အဝဲန့ၣ်န့ၣ် ဖဲန့ၣ်အခါမးတမ့ၢ်ပှၤစူၢ်နာ်တၢ်ဖိဒံးဘၣ်, အကဲဝဲဒၣ်ပှၤတခီဘီမုၢ်ဖိလီၤ. တကဲဝဲဒၣ်ပှၤယူဒၤဖိဘၣ်. ဒီးတုၤလၢအဝဲနၢ်ဟူဝဲဒၣ်ကစၢ်ယ့ၣ်ၡူးခရံာ်အဂ့ၢ်တဘျီဃီန့ၣ် အဝဲဟဲဒီးထိၣ်လီၤပှီၤသးလၢကစၢ်ယ့ၣ်ၡူးခရံာ်အမဲာ်ညါ. ဒီးဆၢဖိ 26, ပိာ်မုၣ်န့ၣ်မ့ၢ်ပှၤ Greek မုၣ်တဂၤလၢအအိၣ်ဖျဲၣ်ထီၣ်လၢ ဖံနံက့ ဘၣ်ဃးဒီးကီၢ်စူၤရံန့ၣ်လီၤ. အဝဲဒၣ်ဃ့သကွံၢ်ကညးယ့ၣ်ၡူးလၢအကဟီထီၣ်ကွံာ်တၢ်နါလၢအဒိးအဖိမုၣ်န့ၣ်လီၤ. အဝဲတုၤလၢအနၢ်ဟူကစၢ်ယ့ၣ်ၡူးခရံာ် အတမ့ၢ်ပှၤစူၢ်နာ်တၢ်ဖိဘၣ်နီၤ. ဖဲန့ၣ်အခါန့ၣ် နအနာ်လံခဲခဲန့ၣ်, တုၤလၢအနၢ်ဟူကစၢ်ယ့ၣ်ၡူးခရံာ်ဒီးအဝဲနာ်ဝဲလီၤ. လၢန့ၣ်ဟဲထိၣ်လီၤပှီၤသးလၢကစၢ်ယ့ၣ်ၡူးခရံာ်အမဲာ်ညါ, ဒီးဃ့သကွံၢ်ကညးလၢကစၢ်ယ့ၣ်ၡူးခရံာ်ကဟီထီၣ်ကွံာ်န့ၢ်အီၤတၢ်နါလၢအဒိးဝဲဒၣ်အဖိမုၣ်တဂၤန့ၣ်. အဃိန့ၣ်လီၤပတြၢၤဒၣ် မုၢ်မဆါတနံၤညါအံၤ ပှၤခရံာ်ဖိတနီၤ နလဲၤတဲအီၤဘၣ်ဒီးဟီထီၣ်တၢ်နါတဆဲးထီၣ်နၢ်ဘၣ်. နတဲအီၤထဲလဲၣ်တဲ တဲအီၤထဲလဲၣ်တဲ နတဆဲးထီၣ်နၢ်ဘၣ် တမၤဝဲဘၣ်. နလၢတဂၤအီၤဒ်န့ၣ် ဖဲန့ၣ်အခါန့ၣ် ကဲနီၣ်ဆိပှၤတခီဘီမုၢ်ဖိလီၤ. နန့ၣ် အဝဲနာ်ဝဲဃ့သကွံၢ်ကညးကစၢ်ယ့ၣ်ၡူးခရံာ်လၢ ကဟီထီၣ်ကွံာ်တၢ်နါလၢဒိးအဖိမုၣ်န့ၣ်. အဆၢဖိ 27, ဘၣ်ဆၣ်ဒီးယ့ၣ်ၡူးစံးဘၣ်အီၤ, တၢ်အီၣ်န့ၣ် ပျဲပဒုးအီၣ်ဆိဖိတဖၣ်တက့ၢ်. ပကဟံးန့ၢ်ဖိအတၢ်အီၣ်ဒီးကွံာ်လီၤန့ၢ်ထွံၣ်တဖၣ်န့ၣ် တကြၢးဘၣ်. ကစၢ်ယ့ၣ်ၡူးခရံာ်သူတၢ်ကတိၤတဖျၢၣ်အံၤဖးဆူညါ, နာ်က့ဟီဒ်န့ၣ် ကစၢ်ယ့ၣ်ၡူးခရံာ်အဲၣ်ဒိးမၤကွၢ်ဝဲဒၣ်ပိာ်မုၣ်တဂၤန့ၣ် မ့ၢ်အတၢ်ဆီၣ်လီၤသးကအိၣ်ထဲထဲလဲၣ်. ဒ်ဘျီဒုန့ၣ် အဆၢဖိ 28, အဝဲဒၣ်စံးဆၢက့ၤအီၤ, မ့ၢ်ယၤကစၢ်ဧၢ, ဘၣ်ဆၣ်ဒီးထွံၣ်အိၣ်လၢစီၤနီၢ်ခိၣ်အဖီလာ်တဖၣ်ဒၣ်လဲာ် အီၣ်ဘၣ်ဝဲဖိတဖၣ်အတၢ်အီၣ်အိၣ်ဘျဲၣ်အိၣ်စဲၤတဖၣ်န့ၣ်လီၤ. 29, အန့ၣ်ဒီးယ့ၣ်ၡူးစံးဘၣ်အီၤ, မ့ၢ်လၢနတၢ်ကတိၤတထံၣ်အံၤအဃိ, က့ၤမုာ်မုာ်ဆူနဟံၣ်န့ၣ်တက့ၢ်. နဖိမုၣ်န့ၣ် တၢ်နါဟးထီၣ်ဝံၤလၢအလိၤလံ. အဝဲဒၣ်က့ၤက့ၤဆူအဟံၣ်ဒီးထံၣ်ဘၣ်အဖိမုၣ်အိၣ်မံလီၤလၢအလီၢ်မံခိၣ်ဒီးတၢ်နါဟးထီၣ်ဝံၤလၢအလိၤန့ၣ်လီၤ. ကစၢ်ယ့ၣ်ၡူးခရံာ်အိၣ်ဒီးတၢ်နာ် အိၣ်ဒီးတၢ်ဖှူ, အဝဲကတိၤကၠိဝဲကန့ၣ်လီၤ. နတၢ်နာ်န့ၣ်န့ၣ် အိၣ်လၢန့ၣ်နန့ၣ် ဟးထီၣ်ဝံၤလၢပိာ်မုၣ်ဖိသၣ်ဂၤန့ၣ်အလိၤလီၤ. ဒီးဖဲဖဲန့ၣ် တၢ်လၢယအဲၣ်ဒိးမၢပကွၢ်သကိးဒီးမၤလိသကိးန့ၣ် ဖဲကစၢ်ယ့ၣ်ၡူးခရံာ်တဲဒၣ် တၢ်အီၣ်န့ၣ် ပျဲပဒုးအီၣ်ဆိဖိတဖၣ်တက့ၢ်. တၢ်အီၣ်န့ၣ်မတၤလဲၣ်. တၢ်အီၣ်ဒုးမ့ၢ်ဝဲဒၣ်တၢ်ဟ့ၣ်တခါအံၤနီၤ, တၢ်ဟ့ၣ်လၢအကျါတထံၣ်န့ၣ် ဖဲဖဲန့ၣ် ဘၣ်ဃးဒီးတၢ်ဟီထီၣ်ဝံၤတၢ်နါ. အဃိန့ၣ် တၢ်လၢတၢ်ဟီထီၣ်ဝံၤတၢ်နါန့ၣ်န့ၣ် ဖိတဖၣ်န့ၣ် ဒိးန့ၢ်ဘၣ်ဆိတၢ်ခွဲးတၢ်ယာ်. ဖိအီၤဒုးမ့ၢ်မတၤလီၤ. ဖိအီၤဒုးပှၤစူၢ်နာ်တၢ်ဖိ ပှၤခရံာ်ဖိ, ပှၤလၢတူၢ်လိာ်ကစၢ်ယ့ၣ်ၡူးခရံာ်န့ၣ်န့ၣ် ပဒိးန့ၢ်ဘၣ်ဆိတၢ်ခွဲးတၢ်ယာ်တခါအံၤ အကဲဝဲဒၣ်တၢ်ဟ့ၣ် ပဘၣ်ဟံးအီၤဆူၣ်ဆူၣ်ဟံးအီၤအါအါ, ဒီး exercise ပ authority ဒီးသူဝဲဒၣ်တၢ်ဟ့ၣ်တခါအံၤ ဒ်သိးကစၢ်ယ့ၣ်ၡူးခရံာ်မၢလီၤပှၤ. အဃိန့ၣ် တၢ်လၢတၢ်ဟီထီၣ်တၢ်နါန့ၣ် ပဘၣ်မၤဆိလၢပတၢ်အိၣ်ဖှိၣ်ပူၤဒၣ်အီၤ, လၢပသရိာ်ပူၤန့ၣ် ပဘၣ်အိၣ်ဒီးတၢ်ဟီထီၣ်တၢ်နါ တစဲးတစဲးတစဲးနီၤ, တဘၣ်မ့ၢ်လၢတနံၤမးတဘျီလၢပာ်လီၤဟိတနံၣ်ခံနံၣ်လၢမၤဒီးတဘျီန့ၣ် တမ့ၢ်ဘၣ်. ဘၣ်မနုၤအဃိလဲၣ်န့ၣ်န့ၣ် ပတဲအဒိပှၤတဂၤန့ၣ်န့ၣ် နဟီထီၣ်တၢ်နါ ဝံၤလံနီၤ. ဘၣ်သ့ၣ်တၢ်နါဒိးမဲာ်ချံ မဲာ်ချံဘံၣ်ခ့ဆူၣ်နီၤ ဖးလံာ်စီဆှံခါ လၢခံတၢ်နၢ်စံၣ်ထီၣ်လံန့ၣ် ပတဲဒိက့ၤအိၣ်မူဒီးတလါခံလါနီၤ တဒိကနၣ်စဲဂၤခဲလၢာ်ဘၣ် အိးထီၣ်ဘၣ်ဒီးတြဲၤဒီးမတၤဒီး အဃိန့ၣ် နဘၣ်ပာ်န့ၢ်အီၤဆၢတဆ့တဆ့ ပဘၣ်အိၣ်ဒီးတၢ်မၤဝဲန့ၣ် သနာ်က့န့ၣ် နတလိၣ်ဘၣ်ခိးတုၤလၢသရိာ်မၤဝဲဘၣ်. နနီၢ်ကစၢ်ဒၣ်လဲာ် နဂဲၤဆၢထၢၣ်လၢဂီၤခီန့ၣ်န့ၣ် နကစၢ်မၤသ့လီၤ. တၢ်သူၣ်ဃၢသးဃၢလၢမၤတံာ်တာ်နၤ တၢ်လၢမၤတံာ်တာ်နတၢ်ဆိကမိၣ်သ့ၣ်တဖၣ် တၢ်ဆိကမိၣ်လၢတဂ့ၤတဝါမ့ၢ်ဟဲနုာ်လီၤထံဃီန့ၣ်န့ၣ် နဘၣ်သ့ၣ်ညါလၢတမ့ၢ်နနီၢ်ကစၢ်တၢ်ဆိကမိၣ်ဘၣ်. မုၣ်ကီၤလံၢ်ဖၢနုာ်လီၤတၢ်ဆိကမိၣ်လံအဃိန့ၣ် နဟီထီၣ်ဝဲလၢကစၢ်ယ့ၣ်ၡူးခရံာ်အမံၤ တၢ်ဆိကမိၣ်လၢတဂ့ၤတဝါသ့ၣ်တဖၣ်န့ၣ် ဟးထီၣ်ဝံၤလၢကစၢ်ယ့ၣ်ၡူးခရံာ်အမံၤ နမၤအီၤသ့လီၤ. တလိၣ်ဘၣ်ခိးတုၤလၢသရၣ်ဒိၣ်သမါတီဟဲဘၣ်. နမၤအီၤသ့ ကစၢ်ယ့ၣ်ၡူးခရံာ်ဟ့ၣ်ဝဲဒၣ်နတၢ်စိတၢ်ကမီၤ လၢနကဟီထီၣ်ဝံၤတၢ်နါ ဟီထီၣ်ဝံၤတၢ်ဆူးတၢ်ဆါ လၢကစၢ်ယ့ၣ်ၡူးခရံာ်အမံၤ. လၢလီၢ်ခံကတၢၢ်န့ၣ် ယအဲၣ်ဒိးဖးသကိးဖဲလံာ်လူၤကၣ်အခိၣ် 1 ဆၢဖိ 68 တုၤလၢ 73 ပကစးထီၣ်ဖးဖဲအဆၢဖိ 70 လၢအပူၤကွံာ်ဖးယံာ်န့ၣ် အဝဲဒၣ်အၢၣ်လီၤအီလီၤဝဲခီဖျိအဝံစီဆှံတဖၣ် မတၤအၢၣ်လီၤအီလီၤပှၤလဲၣ် လၢအပူၤကွံာ်န့ၣ် ကစၢ်ယွၤ, ကစၢ်ယွၤအၢၣ်လီၤအီလီၤတ့ၢ်ပာ်စၢၤတၢ်မတၤလဲၣ်. ဖဲဆၢဖိ 71 န့ၣ် လၢအဝဲကအုၣ်က့ၤခီၣ်က့ၤပှၤလၢပဒုၣ်ပဒါတဖၣ်အစုပူၤ, ဒီးကယဲၢ်ပှၤလၢအသးဟ့ပှၤတဖၣ်, ပှၤလၢအသးဟ့ပှၤန့ၣ်န့ၣ် ပၣ်ဃုာ်ဒီးမတၤလဲၣ်, ပၣ်ဃုာ်ဒီးမုၣ်ကီၤလံၢ်ဒီးအခ့အပှၤဒ်န့ၣ် အဝဲသးဟ့ပှၤ အတၢ်စိတၢ်ကမီၤအပူၤလီၤ. အဝဲဒၣ်စံးဝဲလၢအကဒုးနဲၣ်တၢ်သးကညီၤလၢမိၢ်ပၢ်ဖံဖုလၢပျၢၤတဖၣ်, ဒီးသ့ၣ်နီၣ်ထီၣ်တၢ်အၢၣ်လီၤစီဆှံန့ၣ်လီၤ. တၢ်အၢၣ်လီၤစီဆှံန့ၣ်မတၤလဲၣ်, ဖဲဆၢဖိ 73 န့ၣ် အဝဲဒၣ်အိၣ်ဒီးတၢ်ဆိၣ်လီၤအသးသညူးသပှၢ်ဒီးပပၢ်ဖးဒိၣ်စီၤအၤဘြၤဟၣ်. ကစၢ်ယွၤအိၣ်ဒီးတၢ်ဆိၣ်လီၤအသးဒီးပပၢ်စီၤအၤဘြၤဟၣ်. ကစၢ်ယွၤအိၣ်ဒီးတၢ်အၢၣ်လီၤအီလီၤဃုာ်ဒီးပပၢ်စီၤအၤဘြၤဟၣ်လၢ ပကဒိးန့ၢ်ဘၣ်ဝဲဒၣ်တၢ်ဟ့ၣ်တခါအံၤ ခီပညီလၢမတၤလဲၣ်, ကစၢ်ယွၤအိၣ်ဒီးတၢ်တိာ်ပာ်ပာ်စၢၤလံလၢကအုၣ်က့ၤခီၣ်က့ၤပှၤ, ကစၢ်ယွၤအဲၣ်ဒိးအုၣ်က့ၤခီၣ်က့ၤပှၤ လၢပဒုၣ်ပဒါအစုပူၤ, ဒီးကယဲၢ်ပှၤလၢအသးဟ့ပှၤတဖၣ်. အဃိန့ၣ်န့ၣ် လၢအကျါတထံၣ်န့ၣ်န့ၣ် လၢတၢ်အၢၣ်လီၤအီလီၤအကျါန့ၣ်န့ၣ် အိၣ်ဃုာ်ဒီးစ့ၢ်ကီးဒီးတၢ်ဟီထီၣ်တၢ်နါ, ဒီးတၢ်ဟီထီၣ်တၢ်နါန့ၣ်န့ၣ် မ့ၢ်ဝဲဒၣ်ဖိအကိာ်ဆိ, တမ့ၢ်လၢပှၤတၢ်ချၢအဂီၢ်ဘၣ်. ဖိကဘၣ်ဒိးန့ၢ်ဘၣ်ဝဲဆိ. ပမ့ၢ်တဲလၢမုၢ်မဆါတနံၤညါဟီဒီး မ့ၢ်ဒၣ်လၢပှၤခရံာ်ဖိအဂီၢ်ဆိ. ဘၣ်ဒီးတၢ်ဟီထီၣ်တၢ်နါတခါအံၤ, နဟီဒီးလၢပှၤတၢ်ချၢနၤအံၤန့ၣ် လဲၤဟီထီၣ်သ့ဧါသ့, သ့ခီဖျိလၢကစၢ်ယွၤတၢ်သးကညီၤ. အလီၢ်ဒ်သိးနအီၣ်သကိးမ့ၤဒီးနမိၢ်နပၢ်, လၢဒၢးပူၤလၢနကွၢ် ပှၤဖိသၣ်တဂၤ ဟဲဃီၤလၢနဒၢးမ့ၢ်ညါ ဖျါလီၤသးကညီၤယါနီၤ, တအီၣ်ဘၣ်အီဘၣ်တၢ်လၢ နကွၢ်နပၢ်ကွၢ်လၢနပၢ်သးကညီၤဘၣ်လၢနပၢ်ကိးနုာ်အီၣ်မ့ၤ, မ့တမ့ၢ်ဟီဒီးနဲနသးကညီၤလၢ နတဲနပၢ် ပၢ်ဧၢ ဒုးအီၣ်ဝဲဒၣ်ပှၤဖိသၣ်န့ၣ်အမ့ၤက့မး, လၢဒုးနပၢ်န့ၣ်ဒုးအီၣ်ဝဲဒၣ်ပှၤဖိသၣ်န့ၣ်အမ့ၤ, ကဲဝဲဒၣ်တၢ်သးကညီၤ. အဃိန့ၣ် ပှၤလၢတစူၢ်နာ်ခရံာ်ဒံးဘၣ်န့ၣ်န့ၣ် သ့တခါလၢနဃ့ဝဲဒၣ်ကစၢ်ယွၤတၢ်သးကညီၤ လၢကမၤထူၣ်ဖျဲးထီၣ်ဝဲဒၣ် တၢ်ဝံတၢ်နါလၢမၤတံာ်တာ်အီၤခဲခဲအံၤန့ၣ်, ကမၤထူၣ်ဖျဲးထီၣ်ပှၤတဂၤန့ၣ်လၢတၢ်ဝံတၢ်နါမၤတံာ်တာ်အီၤ, နဃ့ဝဲဒၣ်ကစၢ်ယွၤတၢ်သးကညီၤသ့. နာ်က့ဟီဒုန့ၣ် ပှၤတဂၤန့ၣ်န့ၣ် ဂ့ၤကတၢၢ်လၢကဘၣ်တူၢ်လိာ်ခရံာ် ဒီးပီၢ်ယၢ်လီၤသး. နာ်က့န့ၣ် ပှၤတဂၤန့ၣ် ဂ့ၤကတၢၢ်လၢကဘၣ်တူၢ်လိာ်ခရံာ်ဒီးပီၢ်ယၢ်လီၤသးချ့ချ့. ဘၣ်မနုၤအဃိလဲၣ်န့ၣ်န့ၣ် အဝဲမ့ၢ်တတူၢ်လိာ်ခရံာ်ဘၣ် မ့ၢ်တပီၢ်ယၢ်လီၤသးဘၣ် တၢ်နါမ့ၢ်ဟးထီၣ်ဝံၤနာ်က့န့ၣ်န့ၣ် လၢခံဘျီဒုန့ၣ် တၢ်နါနွံဒုလၢအအၢဒိၣ်ကဟဲက့ၤနုာ်ခိၣ်ခံဂၤဒီး လၢအတၢ်အိၣ်မူန့ၣ်န့ၣ် ကနးဒိၣ်န့ၢ်ဒံးတလီၢ်လီၤ. ဘၣ်မနုၤအဃိလဲၣ် အဟံၣ်ပူၤန့ၣ်န့ၣ်ဟိလီၤ, လၢအပူၤန့ၣ်န့ၣ် ယွၤသးစီဆှံတအိၣ်ဘၣ်. ကစၢ်ယ့ၣ်ၡူးခရံာ်တမ့ၢ်ဟံၣ်ကစၢ်ဘၣ်, ကစၢ်ယ့ၣ်ၡူးခရံာ်တပၢတၢ်ဖဲန့ၣ်ဘၣ်. ဒီးအဝဲနာ်က့အိၣ်မူမၤဒီးတၢ်ဒဲးဘးတလီၢ်လီၢ်လီၤ. အဃိန့ၣ်န့ၣ် အတၢ်အိၣ်သးန့ၣ် ကနးဒိၣ်ဒံးဒီး မ့ၢ်ဘၣ်တဲပှၤတဂၤန့ၣ် မ့ၢ်တဟီထီၣ်တၢ်နါဘၣ်န့ၣ် ကဂ့ၤဒိၣ်ဒၣ်ဟီ. အဃိန့ၣ် တနံၤညါလၢလီၢ်ခံကတၢၢ်န့ၣ်န့ၣ် ယအဲၣ်ဒိးဒုးသ့ၣ်နီၣ်ပဝဲဒၣ်လၢပကဘၣ် work out ဝဲဒၣ်ပ salvation လံာ်စီဆှံပူၤတဲဒၣ် work out your own salvation with fear and trembling. ခီပညီပကဘၣ် work out ပှၤတနီၤတဲဒၣ်ဒီး ပဒိးန့ၢ်တၢ်အုၣ်က့ၤခီၣ်က့ၤလံဒီး ပကဘၣ်မၤဒံးအီၤ, ပမ့ၢ်မၤအီၤလီၤဒ်သိးလၢ ပလဲၤဒၣ်လၢလီလၢတၢ်သိၣ်တၢ်သီတပၤ. တၢ်လၢ work out salvation န့ၣ် အမၤသးဒ်လဲၣ်, နကဘၣ်လဲၤ work out. နမ့ၢ်ပှၤတဂၤမ့ၢ်လီၤမ့ၢ်အစုဒိၣ်ထီၣ်မတၤန့ၣ်န့ၣ် အကဘၣ်လဲၤဝဲဒၣ်လၢ gym ကဘၣ်လဲၤကၠီၣ်ဝဲဒၣ်တၢ်ဃၢတခါန့ၣ် ကၠီၣ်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  အသီအါထီၣ်အါထီၣ်လၢအစုန့ၣ်န့ၣ် ဒိၣ်ထီၣ်ဒိၣ်ထီၣ်ဒိၣ်ထီၣ် ခီပညီလၢအသနၢၣ်တပၤန့ၣ် အကဘၣ်မၤဝဲ. အဃိန့ၣ် နၤနၤယၤယၤန့ၣ်န့ၣ်လီၤ, ပကဘၣ်မၤအီၤ. တၢ်အုၣ်က့ၤခီၣ်က့ၤန့ၣ် ပဒိးန့ၢ်လံကစၢ်ယွၤဟ့ၣ်ပှၤလံ တၢ်အၢၣ်လီၤအီလီၤ ပအိၣ်လၢကစၢ်ယွၤတၢ်အၢၣ်လီၤအီလီၤအဖီလာ်လံ. ပဒိးန့ၢ်ဘၣ်အီၤသ့လံ နဟီဒုန့ၣ် လၢပသနၢၣ်တပၤ ကစၢ်ယွၤဟီဒုန့ၣ် မ့မ့ၢ်လၢသးန့ၣ်န့ၣ် သးဟ့ၣ်နၤလံ, သးမၤန့ၢ်နၤဝံၤလံ. နာ်က့လၢနၤနၤယၤယၤဟီဒုန့ၣ်န့ၣ် ပကမၤပမူပဒါ လၢပသနၢၣ်တပၤ. ပဟ့ၣ်အဒိ တၢ်ဟီထီၣ်တၢ်နါန့ၣ် မ့ၢ်ဝဲဒၣ်ဖိအကိာ်လံ, မ့ၢ်ဝဲဒၣ်ကစၢ်ယွၤဖိလံအဂီၢ်လံ. နဒိးန့ၢ်အီၤသ့လီၤ, နသူအီၤသ့လီၤ. နလၢနၤနၤယၤအီၤဒ်န့ၣ်န့ၣ် ပကသူအီၤဧါ, ပကမၤအီၤဧါ, ပကဒိကနၣ်ဝဲဒၣ်ကစၢ်ယ့ၣ်ၡူးခရံာ်အကလုၢ်ဧါ. ဘၣ်မနုၤအဃိလဲၣ်န့ၣ် ကစၢ်ယ့ၣ်ၡူးခရံာ်အဲၣ်ဒိးမၢဝဲဒၣ်အဖိလံနီၤ လၢဟီၣ်ခိၣ်ချၢန့ၣ်န့ၣ် အိၣ်မူပှဲၤဒီးတၢ်မၤနၢၤ, အိၣ်မူပှဲၤဒီးတၢ်ထူၣ်ဖျဲး, အိၣ်မူပှဲၤဒီးတၢ်အုၣ်က့ၤခီၣ်က့ၤ, အိၣ်မူပှဲၤဒီးကစၢ်ယွၤအဘျုးအဖှိၣ်, အိၣ်မူပှဲၤဒီးတၢ်သဘျ့, အိၣ်မူပှဲၤဒီးတၢ်မၤနၢၤ, အိၣ်မူပှဲၤဒီးတၢ်သူၣ်ဖှံသးညီ, အိၣ်မူပှဲၤဒီးကစၢ်ယွၤလၤကပီၤ. တနံၤညါအံၤန့ၣ် ပကတဲဘၣ်ပှဲၤပှဲၤလီၤနီၤ, မ်ကစၢ်ယွၤဒိးန့ၢ်ဘၣ်တၢ်လၤကပီၤခဲလၢာ်, ဒီးမ်ကစၢ်ယွၤဆိၣ်ဂ့ၤဘၣ်သု ပှၤဒိကနၣ်တၢ်ဖိကိးဂၤဒဲး.